ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး, အခါအံၤ ပတူၢ်လိာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. တချုးလၢပလဲၤလၢပတၢ်တဲအံၤတဖၣ်ဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒိကနၣ်ဘၣ် Rain Gold Karen Story Channel အံၤန့ၣ် မ့ၢ်ဘၣ်သူၣ်ဘၣ်သးန့ၣ်ဒီး ဟ့ၣ်ဂံၢ်ဟ့ၣ်ဘါပှၤလၢ subscribe, like ဒီး comment သ့န့ၣ်လီၤ. တၢ်တဲဖိတဖျၢၣ်အံၤန့ၣ် အခိၣ်တီမ့ၢ်ဝဲဒၣ်လၢ ဖဲအထံၣ်လိာ်သးဒီးအတၢ်အဲၣ်တီဆၢကတီၢ် ဘၣ်တၢ်ဖီၣ်ဆူၣ်မၤသံကွံာ်အီၤ. ကဲ, ပကစးထီၣ်လဲၤလၢပတၢ်တဲန့ၣ်လီၤ. ကၠိအဆၢကတီၢ်ဖဲန့ၣ်အခါန့ၣ် တၢ်တလဲၤထီၣ်လဲၤထီအါအါဒံးဘၣ်နီၤ. ဆၢကတီၢ်ဖဲန့ၣ်အခါန့ၣ် တၢ်ဂီၤမူသ့ၣ်မးန့ၣ် တအိၣ်ဒံးဘၣ်. အဃိသတးန့ၣ်န့ၣ် အါတက့ၢ်ပှၤဘၣ်ကွၢ်ဝဲဒၣ်ကၠၤ, ဘူၣ်မ့ၢ်ဘၣ်ပှဲၤမ့ၢ်ဘၣ်န့ၣ်န့ၣ် ပှၤငါဝဲဒၣ်ကၠၤ, ပှၤမၤဘူၣ်မၤပှဲၤသ့ၣ်န့ၣ် ပှၤငါဝဲဒၣ်ကၠၤဒီး ဆၢကတီၢ်ဖဲန့ၣ်အခါန့ၣ် ကၠၤမင်းသမီးမုၣ်, ကၠၤမင်းသားမင်းသမီးသ့ၣ်န့ၣ် အသ့ၣ်ဝဲမံၤဒိၣ်ရၤမး. ပှၤလၢမ့ၢ်ကဲဘၣ်ကၠၤမင်းသမီးမုၣ် ကၠၤမင်းသားန့ၣ် ပှၤသ့ၣ်တဖၣ်န့ၣ် မ့ၢ်လဲၤပှၤသဝီတဖျၢၣ်တဖျၢၣ်န့ၣ် ပှၤပာ်ကဲအီၤ ပှၤအဲၣ်ဘၣ်အီၤနီၤ, ပှၤလူၤသ့ဝဲတပှၢ်န့ၣ်လီၤ. လၢအညၣ်သဝီပူၤ လၢထံကမါအဃၢၤန့ၣ် အိၣ်ဝဲဒၣ်ဒီးဟံၣ်တဖျၢၣ်န့ၣ်လီၤ. ဟံၣ်တဖျၢၣ်အံၤန့ၣ် မုၣ်ကမဲအိၣ်ဝဲဒၣ်တဂၤန့ၣ်လီၤ. မုၣ်ကမဲတဂၤအံၤန့ၣ် အိၣ်ဝဲဒၣ်ဒီးအဖိသၢဂၤန့ၣ်လီၤ. အဖိန့ၣ် ပိာ်မုၣ်ခံဂၤ ပိာ်ခွါတဂၤန့ၣ်လီၤ. မုၣ်ကမဲတဂၤအံၤန့ၣ် အမံၤမ့ၢ်ဝဲဒၣ်လၢ မၣ်ဆူၣ်န့ၣ်လီၤ. မၣ်ဆူၣ်အံၤန့ၣ် စးထီၣ်လၢအဝၤသံဝံၤအလီၢ်ခံန့ၣ် အဝဲတဟံးအဝၤလၢအသီဘၣ်. ဘျီဒုန့ၣ် အဝဲဂုာ်ကျဲးစၢးတိဖျိဝဲဒၣ်တၢ်ကီတၢ်ခဲဒီး မၣ်ဆိးတဂၤနီၤ လၢကျဲမုၢ်ဖးဒိၣ်အကပၤန့ၣ် အဟံၣ်အိၣ်ဝဲဒၣ်တဖျၢၣ်န့ၣ်လီၤ. လၢအဟံၣ်ကပၤဘူးဒီးကျဲကပၤန့ၣ်ဟီဒုန့ၣ် အဝဲတ့ထီၣ်ဝဲဒၣ်ဒီး စဲၣ်ဖိဆံးကီးဖိတဖျၢၣ်, အစဲၣ်တဖျၢၣ်အံၤပူၤအံၤန့ၣ် အဝဲဆါဝဲဒၣ်ကိၣ်ကၠီၣ်သ့ၣ်တဖၣ်န့ၣ်လီၤ. အဝဲလုၢ်ဒိၣ်ထီၣ်ဝဲဒၣ် အဒံၣ်အဖိသ့ၣ်တဖၣ်ဒီး အဆါကိၣ်ကၠီၣ်အံၤန့ၣ်လီၤ. ခီဖျိလၢအဝဲန့ၢ်အဖိအံၤန့ၣ် အဘၢၣ်စၢၤတယံၤဘၣ်အဃိသတးန့ၣ်န့ၣ် အဖိသ့ၣ်တဖၣ်အံၤဒိၣ်ထီၣ်ဝဲဒၣ်ပြီကလာ်ဒီး နကွၢ်အီၤဂ့ၤဒိၣ်မး. အဖိမုၣ်အမံၤမ့ၢ်ဝဲဒၣ်လၢ စွ့ယံၤဒီးငွေယံၤခံဂၤအံၤန့ၣ် ပှၤဆိကမိၣ်လၢအဒီတဃံးနီၢ်ဆါဒံးန့ၣ်လီၤ. စွ့ယံၤန့ၣ် မ့ၢ်ဖိမုၣ်လၢအဒိၣ်တဂၤ, ငွေယံၤဟီဒုန့ၣ် မ့ၢ်ဖိမုၣ်လၢအဆံးတဂၤန့ၣ်လီၤ. မ့မ့ၢ်လၢအပုၢ်လၢအဆံးကတၢၢ်တဂၤဟီဒုန့ၣ် အမံၤမ့ၢ်ဝဲဒၣ်လၢမဲပၠိန့ၣ်လီၤ. စွ့ယံၤဒီးငွေယံၤအဒီပုၢ်ဝဲၢ်မုၣ်ခံဂၤအံၤန့ၣ် ကၠိဆၢကတီၢ်ဖဲန့ၣ်အခါန့ၣ် အသ့ၣ်ဝဲစဲးဝဲဒၣ် စၤမင်းသားအမံၤလၢ သိန်းဇော် န့ၣ် သ့ၣ်ဝဲစဲးဝဲဒၣ်တပှၢ်န့ၣ်လီၤ. လီၤဂာ်ဒ်သိး ကၠိဆၢကတီၢ်ခါအံၤမ့ၢ် ကွၢ်ဂ့ၤခိရံယါခွါ, ကွၢ်ဂ့ၤယိၤခွါ, ကွၢ်ဂ့ၤကီၤလၤဝါခွါနီၤ လၢအမံၤဒိၣ်အမံၤဒိၣ်န့ၣ်မးနီၤ. ဖဲအသ့ၣ်ဝဲကၠိအဆၢကတီၢ်ဖဲန့ၣ်အခါနၤအံၤသ့ၣ်န့ၣ်နီၤ သ့ၣ်ဝဲဒီပုၢ်ဝဲၢ်မုၣ်ခံဂၤအံၤန့ၣ် ကွၢ်ဂ့ၤဝဲဒၣ်စၤမင်းသားနီၤ သိန်းဇော် အံၤန့ၣ်နီၤ ကွၢ်ဂ့ၤဝဲဒၣ်သပှၢ်ကတၢၢ်န့ၣ်လီၤ. ဆၢကတီၢ်ဖဲန့ၣ်အခါန့ၣ် စၤမင်းသား သိန်းဇော် နာ်က့ၤသ့ၣ်န့ၣ် အမံၤဒိၣ်တပှၢ်န့ၣ်လီၤနီၤ. ခီဖျိလၢမိၢ်သးပှၢ်တဂၤအံၤန့ၣ်နီၤ ဘၣ်ဆါအီၣ်ဝဲဒၣ်ကိၣ်ကၠီၣ်ဖိနီၤ ဆှၢဝဲဒၣ်အဖိကၠိအဃိသတးန့ၣ်န့ၣ်နီၤ ဆှၢဝဲဒၣ်တန့ၢ်တုၤလၢအကတၢၢ်ဘၣ်န့ၣ်လီၤ. ငွေယံၤဒီးစွ့ယံၤခံဂၤအံၤန့ၣ် ဖဲကွဲးသ့ဖးသ့ပတီၢ်ဒီးနီၤ ဘၣ်ဟးထီၣ်ဝဲဒၣ်ကၠိန့ၣ်လီၤ. ဒီပုၢ်ဝဲၢ်မုၣ်ခံဂၤအံၤန့ၣ် တဂၤဟီဒုန့ၣ် ဘၣ်မၤစၢၤအမိၢ်တၢ်ဖံးတၢ်မၤ, တဂၤဟီဒုန့ၣ် ဘၣ်ကွၢ်ထွဲဝဲဒၣ်အပုၢ်မဲပၠိအံၤန့ၣ်လီၤ. မဲပၠိအံၤန့ၣ်နီၤ အနီၢ်ဒိၣ်ထီၣ်လံဘၣ်ဆၣ်သနာ်က့န့ၣ် အတၢ်သ့ၣ်ညါသ့ၣ်တဖၣ်အံၤန့ၣ် လီၤဂာ်ဒ်ဖိသၣ်ဒံးန့ၣ်လီၤနီၤ. နီၢ်စွ့, တဂီၢ်ညါအံၤ ကၠၤမ့ၢ်ဟဲဂဲၤကလံၣ်လၢပသဝီန့ၣ်ယါ, ပကလဲၤကွၢ်ကၠၤဒီးပပုၢ်မဲပၠိနီၤ. ပပုၢ်သဒါတဂၤအံၤ အတကွၢ်ဘၣ်ကၠၤနီတဘျီဒံးဘၣ်မၢ်နီၤ. အၢယၤဒီးဒ့မုၣ်ငွေယံၤ, ပကကွၢ်သကိးယါဒီး ဖဲလၢပှၤဟဲကွဲမုာ်ပှၤတၢ်ဘူၣ်န့ၣ်မၢ်, ပန့ၢ်ဒီးပံးက့သ့ၣ်တဖၣ်န့ၣ်ဧါ, ပံးက့သ့ၣ်တဖၣ်န့ၣ် ပကဆးပာ်ဆ့ကၤမၢ်. ခီဖျိလၢအသ့ၣ်ဝဲသဝီအံၤန့ၣ်နီၤ မ့ၢ်မၤဘူၣ်တၢ်တမံၤလၢ်လၢ်န့ၣ် အသ့ၣ်ဝဲမ့ၢ်ကွဲမုာ်လိာ်သးန့ၣ်န့ၣ်, မ့မ့ၢ်မုၣ်ကနီၤဖိသၣ်ခွါသ့ၣ်န့ၣ် အသ့ၣ်ဝဲဟ့ၣ်ဝဲဒၣ်ဒီး တၢ်က့န့ၣ်လီၤနီၤ. တၢ်က့န့ၣ် ပံးက့, ပံးက့အံၤန့ၣ်နီၤ နကဆးဝဲဒၣ်နံၣ်အီၤဒီးန့ၢ်, နကဆးဝဲဒၣ်ဆ့ကၤအီၤဒီးန့ၢ်န့ၣ်လီၤနီၤ. မ့မ့ၢ်လၢအပုၢ်သဒါမဲပၠိဟီဒုန့ၣ်နီၤ ကနၣ်ဝဲဒၣ်အနီၢ်ခံဂၤအံၤတဲသကိးတၢ်ဘျီဒုန့ၣ် အဝဲသီၣ်ထီၣ်ဝဲဒၣ်လၢတၢ်ကပၤန့ၣ်လီၤ. ယၤနာ်က့သ့ၣ် ဆးန့ၢ်ယၤဆ့ကၤတဘ့ၣ်က့ၤ. အိ, ပုၢ်သဒါမဲပၠီဧၢ, နီၢ်သ့ၣ်ကပှ့ၤန့ၢ်နၤဆ့ကၤထူဘီလိတဘ့ၣ်နီၤ. ယစးခုညါ, ယစးခုညါ, ယကန့ၢ်ဘၣ်ဆ့ကၤထူဘီလိလီၤ. မဲပၠီအံၤန့ၣ်နီၤ အနီၢ်သ့ၣ်တဲအီၤဒ်အံၤဝံၤဘျီဒုန့ၣ် ပှဲၤဒီးတၢ်သူၣ်ခုသးခုဒီးနီၤ, ဖုတကျံၢ်ဖုတကျဲၢ်ဝဲဒီး ဂဲၤကလံၢ်ပၣ်ပဝ့ၤဒီး သူၣ်ခုသးခုဝဲဒၣ်ဒိၣ်မးန့ၣ်လီၤ. ခီဖျိလၢမဲပၠီအံၤန့ၣ်နီၤ အနီၢ်ဒိၣ်ထီၣ်လံဘၣ်ဆၣ်သနာ်က့န့ၣ် အခိၣ်နူာ်န့ၣ်နီၤ အတၢ်သ့ၣ်ညါန့ၣ်လီၤဂာ်ဒ်သိးဒီးဖိသၣ်န့ၣ်လီၤနီၤ. ပကတဲလၢ အခိၣ်နူာ်အထံစဲးပျံၤတတုၤလီၤဒိၣ်ဒိၣ်ဘၣ်ယါဒီးနီၤ. မ့မ့ၢ်လၢမိၢ်သးပှၢ်မၢ်စိတဂၤအံၤန့ၣ်နီၤ အိၣ်ဝဲဒၣ်လၢဟံၣ်လီၢ်ခံဒီး ကနၣ်ကၠိဝဲဒၣ်အဖိမုၣ်အဖိခွါသ့ၣ်တဖၣ်တဲသကိးလိာ်သးတၢ်အံၤန့ၣ်နီၤ မိၢ်သးပှၢ်မၢ်စိတဂၤအံၤ ကသါတဖိလီၤဝဲဒၣ်န့ၣ်လီၤ. ယဖိမုၣ်ယဖိခွါသ့ၣ် အနီၢ်ဒိၣ်ထီၣ်အမုၢ်ကနီၤထီၣ်လံမၢ်. ဒ်သိးပှၤကူဒ်သိးပှၤသိးဒီး ကအဲၣ်ဒိးကူကအဲၣ်ဒိးသိးဝဲက့ၢ်ဧါသၢ တၢ်အံၤ. မိၢ်သးပှၢ်မၢ်စိတဂၤ ဆိကမိၣ်ထီၣ်ဝဲဒၣ်အတၢ်အိၣ်မူအံၤဖှီၣ်ဒိၣ်ရးမး. ယဖိမုၣ်ယဖိခွါသ့ၣ်တဖၣ်အံၤ ဟဲကတၢၢ်ထီၣ်ဘၣ် ဟဲအိၣ်ဖျဲၣ်လီၤဘၣ်လၢယအိၣ်ဘျီဒုး ဘၣ်အိၣ်ဝဲဖှီၣ်ဖှီၣ်နးနးန့ၣ် မိၢ်သးပှၢ်မၢ်ဆိတဂၤအံၤ ဆိကမိၣ်ထီၣ်ဒီး သူၣ်တမုာ်သးတမုာ်ဘၣ်ဒီး မဲာ်ထံဖိသ့ၣ်တဖၣ် လီၤစုဝဲဒၣ်လၢအဘီပာ်လိၤန့ၣ်လီၤ. လၢတၢ်တပာ်သူၣ်ပာ်သးအပူၤဘၣ်န့ၣ် စွ့ၤယံၤတဂၤဃၣ်ဃီၤအခိၣ်လၢအမိၢ်အိၣ်တကပၤဒီး ထံၣ်ချုးဝဲဒၣ်အမိၢ်မဲာ်ထံလီၤန့ၣ်လီၤ. မိၢ်ဧၢ, မိၢ်, နဟီၣ်န့ၣ်, ဘၣ်မနုၤဃိလၢနဟီၣ်လဲၣ်မိၢ်, ဟီၣ်ဝဲတဂ့ၤမး. ငွေယံၤနာ်က့သ့ၣ်န့ၣ်နီၤ ဖဲန့ၣ်ထံၣ်ဝဲဒၣ်အမိၢ်မဲာ်ထံလီၤအဃိသတးန့ၣ်န့ၣ်, မိၢ်ဧၢ, ဘၣ်မနုၤဃိလၢနဟီၣ်လဲၣ်, ခီဖျိလၢယတဲလၢယကလဲၤကွၢ်စးအဃိသတးန့ၣ်န့ၣ် နဟီၣ်ဟီဧါမိၢ်. မိၢ်ဧၢ, နမ့ၢ်တအဲၣ်ပလဲၤကွၢ်စးဘၣ်န့ၣ် ပတလဲၤကွၢ်လၢၤဘၣ်, နမ့ၢ်တအဲၣ်ပတဲဘၣ်န့ၣ် ပတတဲလၢၤဘၣ်နီၤမိၢ်နီၤ. ပတလဲၤကွၢ်စးလၢၤက့ၢ်ဘၣ်မိၢ်. မိၢ်သးပှၢ်မၢ်စိအံၤန့ၣ် ဂံၤဂုာ်ဝဲဒၣ်အခိၣ်ကယီကယီန့ၣ်လီၤ. တမ့ၢ်ဘၣ်ဖိသ့ၣ်ဧၢ, မိၢ်မိၢ်ကွၢ်ယဖိမုၣ်ယဖိခွါသ့ၣ် တကူဘၣ်တသိးဘၣ်ဒ်သိးဒီးပှၤဃၣ်ဃၢၤဘၣ်အဃိသတးန့ၣ် မိၢ်မိၢ်မဲာ်ထံလီၤဘၣ်ဒါလီၤမး. မိၢ်သးပှၢ်တဂၤ တဲဝဲဒၣ်အဖိဒ်န့ၣ်ဝံၤဘျီဒုန့ၣ် ထွါကွံာ်ဝဲဒၣ်အမဲာ်ထံလၢအဘီပာ်လိၤန့ၣ်လီၤ. ဖိမုၣ်အဒိၣ်ကတၢၢ်နီၢ်စွ့ၤယံၤတဂၤ, မိၢ်ဧၢ, ဆိကမိၣ်တၢ်သူၣ်အုးသးအုးအဂ့ၢ်တဂ့ၤမး. တနံၣ်ညါအံၤ ပကလဲၤထဲးပဲဒ်သိးပမိၢ်တနံၣ်မးမိၢ်. တနံၣ်ညါအံၤလၢသဝီပူၤအံၤန့ၣ်ဧါ, ပဲသ့ၣ်ထီၣ်ဂ့ၤမး. ဖိမုၣ်ခံဂၤကလဲၤထဲးပဲမး. လၢမိၢ်မိၢ်ဟီဒုန့ၣ် အိၣ်ခိးကွၢ်ပုၢ်ဒ့မဲပၠီယါဒီး အၢယၤဒီး ကွၢ်လၢယဖိမုၣ်သ့ၣ်ကျဲၤဘၣ်န့ၣ်ဝံၤလီၤ. အိ မိၢ်ဧၢ, ပမ့ၢ်လဲၤထဲးပဲအဆၢကတီၢ်န့ၣ်ဧါ, ပုၢ်မဲပၠီန့ၣ် တဘၣ်ဒိၣ်ဒုးရ့အီၤဒီး သဝီပူၤပှၤဖိသၣ်ခွါသ့ၣ်တဖၣ်န့ၣ်ဘၣ်နီၤ. အိၣ်တနံၤဧါ, ဖိထီၣ်တဂၤန့ၣ် ဒီးအဖှဲးတဖှဲးန့ၣ် အကိးယပုၢ်လီၤဒုန့ၣ် ဒုးအီန့ၢ်ဆူၣ်ဝဲဒၣ်သ့မး. ဘျီဒုန့ၣ်ဧါမိၢ်, ဖိထီၣ်သ့ၣ်အဖှဲးန့ၣ်ဧါ ဟဲဃီၤလၢပအိၣ်ဘျီဒု မၤထီၣ်သးမိၢ်လံၤလံၤမူၢ်ကၠီၣ်ကၠီၣ် နၤဒုးလဲၣ်တဲတဘၣ်ဘၣ်, ဖးလီၤဆါမဲာ်ညါယကွၢ်န့ၣ်. ပှၤမံၤလၢဖိထီၣ်တဂၤအံၤန့ၣ် အနါဒ့ဒိၣ်ဒီး အဝဲန့ၣ်မ့ၢ်ပိာ်ခွါတဂၤလၢနၤဘူဒိၣ်မးန့ၣ်လီၤ. တၢ်လၢနၤဘူအခီပညီန့ၣ်နီၤ, ပှၤမ့ၢ်ထံၣ်ပိာ်မုၣ်န့ၣ် အိၣ်တသ့ဆိးတသ့ဘၣ်နီၤ, ပှၤတဒူၣ်န့ၣ်န့ၣ် ပယီၤဖိတဲဝဲဒၣ်လၢနၤဘူန့ၣ်လီၤ. မ့ၢ်လၢပှၤကညီကျိာ်ဒီး ပကတဲလၢပှၤကညီလၢတလိသံယါဒီးနီၤ, သဝီပူၤမုၣ်ကနီၤဖိသ့ၣ်တဖၣ် အသးပှၢ်အသးဘီၣ် လၢဃုာ်ဒီးမုၣ်ကမဲသ့ၣ်န့ၣ်နီၤ, ဖိထီၣ်တဂၤအံၤန့ၣ် ဟးနၤဘူဝဲဒၣ်ဟးတလိဝဲဒၣ်န့ၣ်လီၤနီၤ. ဖိထီၣ်အမိၢ်ပၢ်အံၤန့ၣ် ဒိဆါဝဲဒၣ်သ့န့ၣ်လီၤ. ခီဖျိလၢကျိၣ်ဖိစ့ဖိဘၣ်ဂီၢ်ဝဲဒၣ်တစဲးတမှဲးအဃိသတးအံၤန့ၣ်နီၤ, ဖိထီၣ်တဂၤအံၤန့ၣ် ပာ်ဒိၣ်လီၤအသးသပှၢ်န့ၣ်လီၤ. သဝီပူၤအံၤန့ၣ်နီၤ ဟးနၤဘူဝဲဒၣ်ကယဲၢ်မ့ၢ်ပှၤမုၣ်ကမဲ ပှၤမုၣ်ကနီၤဖိသ့ၣ်ခဲလၢာ်ခဲဆ့ဘျီဒုန့ၣ်နီၤ, အဝဲမ့ၢ်ဟးထီၣ်န့ၣ်န့ၣ် အစုခံပၤအံၤန့ၣ်နီၤ လီၤဂာ်ဒ်သိးအကံၢ်လၤပူၤတၢ်ဝ့ဖးဒိၣ်အီၣ်အီၤန့ၣ်လီၤနီၤ. ဟးတဝံၣ်တဝၢ်ဝဲဒၣ်ဒီးအစုခံပၤအံၤန့ၣ်လီၤနီၤ. တၢ်ဖံးတၢ်မၤလီၤတံၢ်လီၤဆဲးတအိၣ်နီတမံၤဘၣ်. ဘၣ်ဆၣ်သနာ်က့ မ့ၢ်ဘၣ်ဆၢထီၣ်ဒီးပိာ်မုၣ်န့ၣ်န့ၣ်နီၤ ဖိထီၣ်တဂၤ ကဲဝဲဒၣ်အတၢ်ဖံးတၢ်မၤဖးဒိၣ်တခါန့ၣ်လီၤ. ဖိထီၣ်အံၤန့ၣ် မ့ၢ်ပှၤတဂၤလၢဟးတဲဝံၣ်သိဝဲဒၣ်အကိာ်ပူၤလၢပိာ်မုၣ်တဂၤအံၤန့ၣ် မ့ၢ်အိၣ်ဘၣ်ဒီးအီၤကကါအံၤကကါအံၤဒုး ပိာ်မုၣ်လၢအံၤတဂၤန့ၣ် ယမ့ၢ်လဲၤဘၣ်ဒီးအီၤဒ်ဒ် ယကါန့ၣ်ယါဒီး မ့ၢ်တဲဝံသိဘၣ်အထးခိၣ်ဒ်အံၤန့ၣ်န့ၣ်နီၤ, တၢ်မုာ်ဘၣ်အီၤဒိၣ်ကတၢၢ်န့ၣ်လီၤ. သဝီဒီတဖျၢၣ်အံၤန့ၣ်နီၤ, ဖိထီၣ်တဂၤအံၤ ဘၣ်တၢ်ပာ်အီၤဒ်သိးတၢ်ဒီးစုဆံၣ်န့ၣ်လီၤ. ပှၤသ့ၣ်ညါအဂ့ၢ်အကျိၤ, ပှၤတကနၣ်ဃုာ်ဘၣ်သးအီၤနီတဂၤဘၣ်န့ၣ်လီၤ. တဘျီတခီၣ် စွ့ယံၤဒီးငွံယံၤမ့ၢ်ဟးကွၢ်ဝဲဒၣ်အပုၢ်မဲပၠိအံၤန့ၣ်နီၤ, ဖိထီၣ်ဒီးအဖှဲးသ့ၣ်တဖၣ်အံၤန့ၣ်နီၤ, မ့ၢ်ထံၣ်ဝဲဒၣ်စွ့ယံၤဒီးငွံယံၤန့ၣ်နီၤ, အထးခိၣ်ထံသ့ၣ်တဖၣ်န့ၣ် လီၤကၠီၤဝဲဒၣ်ဘူးကသ့, ဒီးအနါဒ့သ့ၣ်တဖၣ်န့ၣ် ထီၣ်ဂီၤထီၣ်ဒီးဟဲကဖိဒိၣ်ထီၣ်ဝဲဒၣ်န့ၣ်လီၤနီၤ. တနံၣ်ညါအံၤန့ၣ်နီၤ, ပဲသ့ၣ်တဖၣ်သၣ်ဝဲဒၣ်ထီၣ်ဝဲဒၣ်ဂ့ၤဒိၣ်မးအဃိသတးန့ၣ်န့ၣ်နီၤ, စွ့ယံၤဒီးငွံယံၤခံဂၤသးခုဒိၣ်မးန့ၣ်လီၤ. တမ့ၢ်အသ့ၣ်ဝဲသူၣ်ဝဲဘၣ်, တမ့ၢ်အသ့ၣ်ဝဲကျိးအသ့ၣ်ဝဲဃုာ်ဘၣ်, ဘၣ်ဆၣ်သနာ်က့န့ၣ်နီၤ, အသ့ၣ်ဝဲမ့ၢ်လဲၤထဲးလဲဝဲဒၣ် မ့ၢ်လဲၤမၤလဲဝဲဒၣ် ပဲအံၤန့ၣ်နီၤ, န့ၢ်ဝဲဒၣ်စ့ဂ့ၤဒိၣ်မးအဃိသတးအံၤန့ၣ်, ဒီပုၢ်ဝဲၢ်ခံဂၤသးခုဝဲဒၣ်ဒိၣ်မးန့ၣ်လီၤ. လၢမဟိတနံၣ်န့ၣ်မးန့ၣ် ပဲန့ၣ်မးသၣ်တဂ့ၤဒ်အံၤဘၣ်. ဘၣ်ဆၣ်သနာ်က့ စွ့ယံၤဒီးငွံယံၤခံဂၤ ထဲးဝဲဒၣ်ပဲအံၤန့ၣ်နီၤ, န့ၢ်ဝဲဒၣ်စ့ ဒီးအဆင်ပြေဖးဒိၣ်ညါန့ၣ်လီၤ. အဃိသတးန့ၣ် တနံၣ်ညါအံၤဒုး ပဲဂ့ၤပၠးက့ၤအဃိသတးန့ၣ်နီၤ, တဲအလီၢ်တအိၣ်လၢၤဘၣ်န့ၣ်လီၤ. ဒီပုၢ်ဝဲၢ်မုၣ်ခံဂၤအံၤန့ၣ်နီၤ, မ့ၢ်မၤတၢ်မၤန့ၣ် မၤဝဲဒၣ်တဲာ်သူၣ်တဲာ်သး ပာ်ဝဲဒၣ်ဒ်သိးကစၢ်တၢ်မၤအဃိသတးန့ၣ်န့ၣ် တၢ်မၤမ့ၢ်အိၣ်တလိၣ်ဂ့ၤတလိၣ်ဂ့ၤန့ၣ် ပှၤကိးသ့ၣ်ဝဲဒီပုၢ်ဝဲၢ်မုၣ်ခံဂၤအံၤန့ၣ်လီၤ. ဘၣ်တနံၤန့ၣ် သရၣ်တဂၤဟဲတုၤဝဲဒၣ်လၢအညါသဝီအံၤန့ၣ်လီၤ. သရၣ်ကိးအီၤလ့တဂၤအံၤန့ၣ် ပှၤသဝီဖိသ့ၣ်တဖၣ်ပာ်ဒိၣ်ပာ်ကဲအီၤဒီး အဲၣ်အီၤဒိၣ်မးန့ၣ်လီၤ. လၢသဝီပူၤမုၣ်ကနီၤဖိသ့ၣ်တဖၣ် လဲၤဝဲဒၣ်လၢသရၣ်အဟံၣ်, လဲၤကၠီၤဝဲဒၣ်ဒီးတၢ်အီၣ်တၢ်အီသ့ၣ်တဖၣ်, ဒ်သိးဒီးသရၣ်အံၤန့ၣ်နီၤ, ကစးအဲၣ်သ့ၣ်ဝဲရှ့လဲၣ်ရှ့လဲၣ်န့ၣ် အသ့ၣ်ဝဲမုၢ်လၢ်ဝဲဒၣ်ဒိၣ်မးန့ၣ်လီၤနီၤ. သရၣ်ဖိအံၤန့ၣ်နီၤ, ဒိၣ်တၢ်ဘၣ်ပိာ်ခွါ, မ့ၢ်ပိာ်ခွါတဂၤလၢ အိၣ်ဒီးအ့ၣ်သယံၤဒီးသ့ၣ်ခးသ့ၣ်လၢလၢပှဲၤပှဲၤန့ၣ်လီၤနီၤ. တကးဒံးဘၣ်န့ၣ် သရၣ်အံၤန့ၣ် ဟဲလီၤစၢၤဝဲဒၣ်လၢပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်အကျါအံၤန့ၣ်လီၤနီၤ. လၢဝ့ၢ်ပူၤတကပၤအံၤန့ၣ် သရၣ်အမိၢ်ပၢ်သ့ၣ်တဖၣ်န့ၣ် ကဲဝဲဒၣ်သထ့ဖးဒိၣ်န့ၣ်လီၤနီၤ. ဒိၣ်တၢ်အညၣ်အီၤဒီးဝါဝါဖိ မဲာ်တူၢ်အီၤဒီးသူသူဖိဒီး အိၣ်ဒၣ်ကဆှဲကဆှီဒီး အိၣ်ဒီးအ့ၣ်သယံၤသ့ၣ်ခးသ့ၣ်တဖၣ်အဃိသတးအံၤန့ၣ်နီၤ, လၢသဝီပူၤပိာ်မုၣ်ကိးဂၤဒဲးအံၤန့ၣ်နီၤ, မုၢ်လၢ်ဝဲဒၣ်လၢသရၣ်ကကဲထီၣ်အတၢ်အဲၣ်တီန့ၣ်လီၤနီၤ. သရၣ်အံၤန့ၣ် လၢသိၣ်လိတၢ်တကပၤအီၤဒီးဂ့ၤက့ၤနီၤ, စဲပၠးဖိသၣ်လံၤသ့ၣ်န့ၣ် ဖိသၣ်နၢ်ပၢၢ်အီၤချ့က့ၤ. ဖဲလၢသရၣ်ဖိတဂၤအံၤ ဟဲစးထီၣ်အိၣ်လၢသဝီပူၤအံၤန့ၣ်နီၤ, ပှၤကၠိဖိသ့ၣ်တဖၣ် လီၤတဲာ်တၢ်ဒိးစဲးသ့ၣ်တအိၣ်ကကြီလၢၤဘၣ်နီၤ. ပူၤတနံၣ်န့ၣ်မးန့ၣ် ပှၤကၠိဖိသ့ၣ်တဖၣ်န့ၣ် ဖျိထီၣ်ဝဲဒၣ်ဒီတတီၤလၢာ်န့ၣ်လီၤနီၤ. သရၣ်အမိၢ်ပၢ်အံၤန့ၣ် ကဲဝဲဒၣ်ပှၤထူးပှၤတီၤ ပှၤဒိၣ်ကျိၣ်ဒိၣ်စ့ ဘၣ်ဆၣ်သနာ်က့န့ၣ် မ့မ့ၢ်လၢသရၣ်ဖိတဂၤအံၤဟီဒုန့ၣ် အသးအိၣ်အဝါသနာအိၣ်လၢ အဝဲအဲၣ်ဒိးသိၣ်လိတၢ်လၢသဝီတကပၤ လၢပှၤဟဲတမုာ် ပှၤလဲၤတမုာ် ပှၤက့ၤတမုာ်ဘၣ် လၢတၢ်လိၣ်ဘၣ်အလီၢ်နီၢ်ကီၢ်န့ၣ် အဝဲအဲၣ်ဒိးဟ့ၣ်လီၤအသးန့ၣ်လီၤ. အဃိသတးန့ၣ်န့ၣ် အဝဲဃုထၢဝဲဒၣ်ကၠိသရၣ်အတၢ်မၤန့ၣ်လီၤ. မ့မ့ၢ်လၢဖိထီၣ်သ့ၣ်အဖှဲးဟီဒုန့ၣ်နီၤ, ကွၢ်ဆါမဲာ်ဝဲဒၣ်သရၣ်ဒီး ကွၢ်ဝဲဒၣ်သရၣ်တမုာ်နီတစဲးဘၣ်န့ၣ်လီၤ. ဘၣ်မနုၤဃိလဲၣ်န့ၣ် ပိာ်မုၣ်ဖိလၢသဝီဒီတဖျၢၣ်အံၤပူၤအံၤန့ၣ်နီၤ, ခီပညီအသ့ၣ်ဝဲဒုး ပှၤတကနၣ်ဃုာ်သ့ၣ်ဝဲဘၣ်နီၤ, အသ့ၣ်ဝဲကလဲၤဝဲဒၣ်လၢ ပိာ်မုၣ်ဖိသ့ၣ်တဖၣ်အံၤအကပၤမးန့ၣ် ပိာ်မုၣ်ဖိသ့ၣ်တဖၣ်အံၤတတူၢ်လိာ်ဘၣ်နီၤ. မ့မ့ၢ်လၢသရၣ်ဟီဒုန့ၣ်နီၤ, မ့ၢ်ဘၣ်လဲၤဆၢဒုးအီၣ်မနုၤဒုမနုၤဒုလဲၣ်အဃိသတးန့ၣ်န့ၣ်နီၤ, ဖိထီၣ်သ့ၣ်တဖၣ်အံၤန့ၣ် အဖှဲးသ့ၣ်တဖၣ်အံၤန့ၣ်နီၤ, ကွၢ်ဆါမဲာ်ဝဲဒၣ်သရၣ်အံၤန့ၣ်လီၤနီၤ. သရၣ်ဖိန့ၣ် သးကညီၤဘၣ်ဝဲဒၣ်မဲပၠိဒီး အဲၣ်ဝဲဒၣ်မဲပၠိဒိၣ်မးန့ၣ်လီၤ. ဆၢကတီၢ်ဖဲလၢသရၣ်မ့ၢ်က့ၤထီၣ်လၢဝ့ၢ်ပူၤတဘျီဘျီန့ၣ်နီၤ, မ့ၢ်ဟးက့ၤလီၤကဒါအံၤလၢသဝီအံၤန့ၣ် ညီနုၢ်ဟးက့ၤကၠီၤန့ၢ်ဝဲဒၣ် မဲပၠိအတၢ်လိာ်ကွဲ, မ့ၢ်ဝံၤဘျီဒုန့ၣ် ဟးက့ၤပှ့ၤန့ၢ်ဝဲဒၣ်ဒီးတၢ်ကူတၢ်ကၤသ့ၣ်တဖၣ်သ့န့ၣ်လီၤနီၤ. မဲပၠိနာ်က့သ့ၣ်န့ၣ် အဝဲမ့ၢ်သ့ၣ်ညါဝဲဒၣ်လၢသရၣ်က့ၤထီၣ်လၢဝ့ၢ်ပူၤလံန့ၣ်နီၤ, လၢဟံၣ်ပူၤန့ၣ် အဝဲဆ့ၣ်နီၤတတိလၢၤဘၣ်နီၤ. ဟးဖုလၢအံၤတထံၣ်ထံၣ် လၢန့ၣ်တထံၣ်ထံၣ် ကွၢ်ဃီၤဒၣ်လၢကျဲမုၢ်ပူၤဒီး အိၣ်ခိးကွၢ်ဝဲဒၣ်သရၣ်အခိၣ်မ့ၢ်ဟးက့ၤတုၤလံဧါနီၤ. ကွၢ်ဃီၤဒၣ်လၢကျဲပူၤတလီၢ်လီၢ်န့ၣ်လီၤ. စွ့ယံၤန့ၣ် မ့ၢ်ပိာ်မုၣ်လၢဒိၣ်တၢ်ဂ့ၤဒိၣ်မးန့ၣ်လီၤ. အညၣ်တဝါထဲန့ၣ်ဘၣ်. အတၢ်ကူတၢ်သိးသ့ၣ်တဖၣ်နာ်က့သ့ၣ်န့ၣ် တမ့ၢ်အသီဘၣ်. လီၢ်လံၤမးတကးဘၣ် အလွဲၢ်သ့ၣ်တဖၣ်လီၤဝဲဒၣ်လၢာ်လံ. ခီဖျိလၢအဝဲအိၣ်မူဒၣ်န့ၣ် သ့သ့ဘၣ်ဘၣ် တၢ်ကူတၢ်ကၤလီၢ်လံၤ တမ့ၢ်အသီလၢၤဘၣ် ဘၣ်ဆၣ်သနာ်က့ အလွဲၢ်လီၤဘၣ်ဆၣ်သနာ်က့န့ၣ် ကူထီၣ်သိးထီၣ်ဝဲဒၣ်ကဆှဲကဆှီဖိဒီး ဂ့ၤဒိၣ်မးန့ၣ်လီၤ. အဃိသတးန့ၣ်န့ၣ် လီၤဂာ်ဒ်သိးဒီးသရၣ်ဖိတဂၤအံၤန့ၣ် သးအိၣ်ဘၣ်ဝဲဒၣ် စွ့ယံၤန့ၣ်လီၤ. စွ့ယံၤန့ၣ် အသးအိၣ်ခူသူၣ်ဝဲဒၣ်သရၣ်ဘၣ်ဆၣ်သနာ်က့န့ၣ် အပတီၢ်ဒီးသရၣ်ပတီၢ်အံၤန့ၣ် လီၤဆီလိာ်သးဒ်သိးထံဒီးသိန့ၣ်လီၤ. အဃိသတးန့ၣ်န့ၣ် စွ့ယံၤန့ၣ် ဂုာ်ကျဲးစၢးအိၣ်ဝဲဒၣ်သ့သ့ဘၣ်ဘၣ်န့ၣ်လီၤ. မ့မ့ၢ်လၢအဒ့မုၣ်ငွေယံၤဟီဒုန့ၣ် ဘၣ်သးန့ၢ်ဝဲဒၣ်အနီၢ်မုၣ်စွ့ယံၤဒီးသရၣ်ဖိန့ၣ်လီၤ. ဘၣ်တနံၤန့ၣ် သရၣ်န့ၣ် က့ၤထီၣ်လၢဝ့ၢ်ပူၤဝံၤဘျီဒုန့ၣ် ဟးက့ၤကဒါအံၤန့ၣ် ဟးက့ၤကၠီၤန့ၢ်ဝဲဒၣ် မဲပၠိ အတၢ်ကူတၢ်သိး ဒီးတၢ်လိာ်ကွဲသ့ၣ်တဖၣ်မးတကးဘၣ်နီၤ ဟးက့ၤကၠီၤဃုာ်န့ၢ်ဝဲဒၣ် စွ့ယံၤဒီးငွေယံၤအတၢ်ကူတၢ်သိးစ့ၢ်ကီးန့ၣ်လီၤ. စွ့ယံၤဧၢ, ဘူးထီၣ်လၢဘူၣ်ကဘၣ်လံအဃိသတးန့ၣ်န့ၣ် ယဟးက့ၤကၠီၤန့ၢ် နၤဒီးနဒ့မုၣ်အဂီၢ် တၢ်ကူတၢ်သိးလွံၢ်စိမး, ပၣ်ဃုာ်ဒီးမုၢ်ဂၤဂီၢ်တစိက့ၤ. သရၣ်, ဝံသးစူၤ ယသုတဘၣ်ဟံးတဂ့ၤနီၤ, ခဲကီးန့ၣ် ပှၤလၢသဝီပူၤကဆိကမိၣ်ဝဲတမံၤတမံၤဒီးမး. ပဝဲဒၣ်န့ၣ် တၢ်တအိၣ်ဒီးပှၤနီတမံၤဘၣ်မး သရၣ်ဧၢ. တၢ်အိၣ်ဒီးပှၤန့ၣ် ပလုၢ်ပလၢ်ပသကဲးပဝးလီၤမး. အဃိသတးန့ၣ်န့ၣ် တၢ်တခါအံၤဒုး တအဲၣ်ဒိးဒုးဘၣ်ဒိဘၣ်ထံးအီၤဘၣ်မး. စွ့ယံၤတဂၤ တဲဝဲဒၣ်သရၣ်ဒ်န့ၣ်ဘျီဒုန့ၣ် က့ၤဟ့ၣ်လီၤက့ၤဝဲဒၣ်တၢ်ဘိၣ်လၢသရၣ်အအိၣ်န့ၣ်လီၤ. အီ, ဟံးဟီ စွ့ယံၤ, တဘၣ်လိၣ်နဆိကမိၣ်တၢ်နီတမံၤဘၣ်. တၢ်အံၤန့ၣ်ဧါ, ယထုးထီၣ်လါလဲဘျီဒုန့ၣ် ယပှ့ၤန့ၢ်နသုလီၤမး. ဘူၣ်ကဘၣ်အီၤဒီးဘူးထီၣ်လံတမ့ၢ်ဧါ. ယၤန့ၣ် ယကဲဝဲဒၣ်ပှၤမၤတၢ်ဖိဝန်ထမ်းတဂၤလီၤမး. အဒိ, ယတၢ်မၤအလီၢ်အကျဲမ့ၢ်သုးသးမ့ၢ်ဆီတလဲသးဘျီဒုဒီး တၢ်ကူတၢ်သိးသ့ၣ်တဖၣ်အံၤန့ၣ် ကကဲထီၣ်ဝဲတၢ်သ့ၣ်နီၣ်ယၤဒီး စွ့ယံၤတဂၤနၢ်ဟူဝဲဒၣ်လၢသရၣ်တဲအီၤဘၣ်ဃးဒီး တၢ်သုးလီၢ်သုးကျဲဘျီဒုန့ၣ်, စွ့ယံၤန့ၣ် အသူၣ်အသးတမုာ်ဘၣ်ဒီးအမဲာ်သၣ်လီၤသံဒီး စံးဝဲဒၣ်သရၣ်လၢ ဘၣ်လဲၣ်သရၣ်, နကဘၣ်ပၠီလီၤန့ၣ်, နကဘၣ်သုးလီၢ်သုးကျဲလီၤန့ၣ်. မဲပၠိတဂၤဂဲၤဆၢထၢၣ်ဟီၣ်ဝဲဒၣ်လၢဖးဒိၣ်ဒီး ကိးပသူဝဲဒၣ်လၢ သရၣ်တဘၣ်ပၠီဘၣ်, သရၣ်တဘၣ်သုးလီၢ်သုးကျဲဘၣ်နီၤ, ဂဲၤဆၢထၢၣ်ဟီၣ်ဝဲဒၣ်လၢဖးဒိၣ်န့ၣ်လီၤ. ယတပၠီဒံးဘၣ်မဲပၠိ, ယတဲတၢ်အဒိတၢ်လီၤ. မ့ၢ်သ့မ့ၢ်ဘၣ်န့ၣ်ယၤ မဲပၠိဧၢ, နနီၢ်စွ့ယံၤမ့ၢ်အဲၣ်ဒိးတူၢ်လိာ်န့ၣ်ယၤ, ယကအဲၣ်ဒိးအိၣ်တီၢ်သးဖဲအံၤတစိၤယသးလီၤ. အိ, သရၣ်ဧၢ, နဟးတဲဖိသၣ်မနုၤဒ်လဲၣ်. စွ့ယံၤတဂၤ ပှဲၤဒီးတၢ်မဲာ်ဆှးဒီးနီၤ က့ၤစံၣ်နုာ်လီၤဝဲဒၣ်လၢအဒၢးကိးပူၤန့ၣ်လီၤ. စွ့ယံၤအမိၢ်တဂၤ ကွၢ်ဝဲဒၣ်အဖိမုၣ်ဒီးသရၣ်ဖိတဲသကိးတၢ်အံၤန့ၣ်နီၤ နံၤကမှံထီၣ်ဝဲဒၣ်န့ၣ်လီၤ. စွ့ယံၤအမိၢ်ဒီးဆူၣ်အံၤန့ၣ် တမ့ၢ်လၢကွၢ်ဝဲဒၣ်သရၣ်အံၤန့ၣ် တၢ်အိၣ်တၢ်ယၢၤတၢ်ထူးတၢ်တီၤအိၣ်အဃိသတးန့ၣ်ဒုးတမ့ၢ်ဘၣ်. ဒီးဆူၣ်အံၤန့ၣ်နီၤ ကွၢ်ဝဲဒၣ်လၢသရၣ်အံၤန့ၣ် အဲၣ်ဝဲဒၣ် မဲပၠိဒိၣ်မးန့ၣ်လီၤ. ဘျီဒုန့ၣ် သရၣ်အံၤန့ၣ်နီၤ အိၣ်ဒီးအလၤကပီၤသူးသ့ၣ်လၤကပီၤသ့ၣ်တဖၣ်, ဒီးသရၣ်အံၤန့ၣ်နီၤ ပာ်လုၢ်ပာ်ပှ့ၤဝဲဒၣ်အဖိမုၣ်စွ့ယံၤစ့ၢ်ကီးန့ၣ်လီၤနီၤ. ဆၢကတီၢ်တုၤဃီၤဝဲဒၣ်လၢဘူၣ်ဘၣ်ဘျီဒုန့ၣ်နီၤ မါစွ့ယံၤဒီးငွေယံၤဒီးမဲပၠိဒီးသရၣ်သ့ၣ်န့ၣ်နီၤ လဲၤကွၢ်ဝဲဒၣ်ဘူၣ်န့ၣ်လီၤ. ဘူၣ်ဘၣ်တဘျီညါအံၤန့ၣ် ဒိၣ်ဒိၣ်မုၢ်မုၢ်လီၤနီၤ. ကးအီၤဒီးဂဲၤက့ၤ, တၢ်ဂီၤဖိဘၣ်တၢ်ထုးအီၤဒီးပျံၤသ့ၣ်တဖၣ်နာ်က့ၤသ့ၣ်န့ၣ် ဟဲဂဲၤကလံၣ်က့ၤ. ပှၤထုးဝဲဒၣ်ပျံၤတၢ်ဂီၤဖိအံၤန့ၣ်နီၤ အကစၢ်န့ၣ်မံၤလၢ ကိးဘၣ်ကီန့ၣ်လီၤ. ကိးဘၣ်ကီအံၤန့ၣ် ဘၣ်ဃးလၢထုးဝဲဒၣ်တၢ်ဂီၤဖိဒီးပျံၤ ဒုးဂဲၤကလံၣ်ဝဲဒၣ်တၢ်ဂီၤဖိဒီးပျံၤန့ၣ်နီၤ ကိးဘၣ်ကီအံၤန့ၣ် အမံၤဒိၣ်မးန့ၣ်လီၤ. ပှၤသဝီဖိသ့ၣ်တဖၣ်နာ်က့ၤသ့ၣ်န့ၣ်နီၤ ဘၣ်ဃးလၢတၢ်ဂီၤဖိ ဂဲၤကလံၣ်တၢ်ထုးပျံၤန့ၣ်န့ၣ်နီၤ စံးဝဲဒၣ်ဒိၣ်မးန့ၣ်လီၤနီၤ. ဘၣ်သူၣ်ဘၣ်သးဝဲဒၣ်ဒိၣ်မးန့ၣ်လီၤ. သဝီသးပှၢ်န့ၣ် ကွဲမုာ်ဝဲဒၣ်ပှၤထုးတၢ်ဂီၤဖိဒီးပျံၤသ့ၣ်တဖၣ်အံၤနီၤ ဘျီဒုန့ၣ် ကွဲဒုးအီၣ်ဒုးအီဝဲဒၣ်မ့ၤန့ၣ်လီၤနီၤ. မဲပၠိတဂၤ ယအဲၣ်ဒိးလဲၤကွၢ် ပှၤထုးပျံၤတၢ်ဂီၤဖိသရၣ်တဒူၣ်န့ၣ် တဲတလီၢ်လီၢ်အဃိသတးန့ၣ်န့ၣ်နီၤ ငွေယံၤန့ၣ် ဘၣ်လဲၤဆှၢဝဲဒၣ်အပုၢ်မဲပၠိအံၤန့ၣ်လီၤ. ဖဲန့ၣ်နီၤ ပှၤထုးဝဲဒၣ်တၢ်ဂီၤဖိလၢပျံၤအဖှဲးအံၤန့ၣ်နီၤ ထံၣ်ဝဲဒၣ် ငွေယံၤဘျီဒုန့ၣ်နီၤ စံးဝဲဒၣ်သးပှၢ်လၢ အ့ ပိာ်မုၣ်ဖိတဂၤအံၤမ့ၢ်အမံၤဒ်လဲၣ်. အီ, တၢ်န့ၣ်ဒီးဆူၣ်အဖိမုၣ်အဆံးတဂၤမး အမံၤလၢငွေယံၤ. အီ ဘျီဒုန့ၣ် အပုၢ်သဒါအိၣ်တဂၤမး အပုၢ်သဒါတဂၤန့ၣ် အမံၤလၢမဲပၠိ. မဲပၠိန့ၣ် အခိၣ်နူာ်တပှဲၤဒိၣ်ဒိၣ်ဘၣ်မး အနီၢ်ဟီဒုန့ၣ် ဖးဒိၣ် အခိၣ်နူာ်ဟီဒုန့ၣ် ကသိးဖိသၣ်လီၤ. အီ, လီၤသးကညီၤညါမုၢ်နီၤ. လၢခံတနံၤဘျီဒုန့ၣ်နီၤ တၢ်ဂီၤဖိပျံၤသရၣ်ဒီးအပျဲၢ်သ့ၣ်တဖၣ်အံၤန့ၣ် ဟဲတုၤဝဲဒၣ်လၢဒီးဆူၣ်အဟံၣ်န့ၣ်လီၤ. မ့မ့ၢ်လၢစွ့ယံၤဒီးငွေယံၤဟီဒုန့ၣ် တူၢ်လိာ်ခီၣ်ဆၢဝဲဒၣ် တၢ်ဂီၤဖိသရၣ်လၢ မံၤဘဲဒီးထံချီန့ၣ်လီၤ. ဟ့ၣ်လီၤစ့ၢ်ကီးဝဲဒၣ်မဲပၠိတၢ်ဂီၤဖိတဒုန့ၣ်လီၤ. ဘျီဒုန့ၣ် ကိးဘၣ်ကီန့ၣ်နီၤ ထုးဝဲဒၣ်တၢ်ဂီၤဖိတဒုန့ၣ် ဒီးပျံၤဘျီဒုန့ၣ် ဒုးဂဲၤကလံၣ်ဝဲဒၣ်န့ၣ်နီၤ စွံယံၤဒီးငွေယံၤသ့ၣ်န့ၣ်နီၤ ကွၢ်ဝဲဒၣ်ဒီးနံၤတိၢ်နံၤတဲာ်ဒီးဘၣ်သူၣ်ဘၣ်သးဝဲဒၣ်ဒိၣ်မးန့ၣ်လီၤ. မဲပၠိနာ်ဂ့ၤသ့ၣ်န့ၣ် ဂဲၤကလံၣ်ပိာ်ဝဲဒၣ်တၢ်ဂီၤဖိတဒုအံၤခံလဲၤလိာ်န့ၣ်လီၤ. မ့မ့ၢ်လၢဒီးဆိအီၤဒုန့ၣ် နံၤကမှံထီၣ်ဝဲဒၣ်လၢတၢ်နၢၣ်ထံးတဂၤန့ၣ်လီၤ. ကိးဘၣ်ကီဧၢ, နဖျဲးညါနီၤ, ငွေယံၤနာ်က့ၤသ့ၣ်န့ၣ် အဲၣ်ဒိးသ့ထီၣ်သး ပှၤထုးတၢ်ဂီၤဖိဒီးပျံၤညါ. ကိးဘၣ်ကီတဂၤ အမဲာ်ဖိသ့ၣ်တဖၣ်နံၤကမှံထီၣ်ဝဲဒၣ်န့ၣ်လီၤ. အီ, မ့ၢ်ကၢ်န့ၣ် တချုးလၢယက့ၤဘၣ်န့ၣ် ယကဟဲသိၣ်လိနၤဒၣ်ဝဲ. တမ့ၢ်ကၢ်န့ၣ်ဘၣ် ကိးဘၣ်ကီ, တဘၣ်လိၣ်ပာ်လၢနသးပူၤဘၣ်, အိၣ်ယတဲတၢ်အဒိဒၣ်လီၤမး. ပဝဲဒၣ်န့ၣ်ဒုဒီးအနုပညာ တၢ်ဖံးတၢ်မၤအံၤဒု တဘၣ်ဆၢလီၤသးနီတကၠိၢ်ဘၣ်မး. ငွေယံၤတဂၤ တဲဝဲဒၣ်ကိးဘၣ်ကီဒ်န့ၣ်ဘျီဒုန့ၣ် အမဲာ်သၣ်လီၤသံဝဲဒၣ်န့ၣ်လီၤ. မ့မ့ၢ်လၢမဲပၠိအီၤဒုန့ၣ် တန့ၢ်ဘၣ် တန့ၢ်ဘၣ်, နကဘၣ်သိၣ်လိယနီၤလီၤ. နမ့ၢ်သိၣ်လိယနီၤမးလီၤ, ယနီၤနာ်က့ၤသ့ၣ်န့ၣ် ကထုးဝဲဒၣ်တၢ်ဂီၤဖိဂဲၤကလံၣ်ဘျီဒုန့ၣ် ယကဆ့ၣ်နီၤကွၢ်. ဖဲန့ၣ် ကိးဘၣ်ကီန့ၣ် မ့ၢ်ဒီးမဲပၠိ တၢ်ဂီၤဖိပှၤထုးပျံၤမ့ၢ်တအိၣ်ဘၣ်ဘျီဒု တၢ်ဂီၤဖိတဒုအံၤ အသးသမူကနုာ်လီၤဝဲလဲၣ်. တဘၣ်လိၣ်နကိၢ်ဘၣ်မဲပၠိ, ကၠီဘၣ်ကီကသိၣ်လိနနီၤငွေယံၤဒၣ်ဝဲ. လၢခံန့ၣ် ကိးဘၣ်ကီတဂၤ ဖဲအချုးဆၢကတီၢ်န့ၣ် အဝဲဟဲဝဲဒၣ်လၢ ငွေယံၤသ့ၣ်စွံယံၤသ့ၣ်အဟံၣ်ဘျီဒုန့ၣ် ဟဲသိၣ်လိဝဲဒၣ် ငွေယံၤလၢ ဘၣ်ဃးလၢပှၤထုးဝဲဒၣ်တၢ်ဂီၤဖိပျံၤန့ၣ်လီၤ. တယံာ်တမီၢ်ဘၣ်န့ၣ် ခီဖျိလၢငွေယံၤတဂၤအခိၣ်နူာ်ဖျဲးအဃိသတးန့ၣ်န့ၣ် အဝဲထုးဝဲဒၣ်တၢ်ဂီၤဖိဒီးပျံၤန့ၣ် သ့ထီၣ်ဝဲဒၣ်လံန့ၣ်လီၤ. ငွေယံၤဒီးကိးဘၣ်ကီအံၤန့ၣ် အသံယောဇဉ်ဖိသ့ၣ်တဖၣ် တၢ်သးအိၣ်လီၤသးသ့ၣ်တဖၣ်အံၤန့ၣ် အိၣ်ထီၣ်ဝဲဒၣ်စ့ၢ်ကီးန့ၣ်လီၤ. ဒ့မုၣ်, ဒ့မုၣ်ငွေယံၤ, ဒ့မုၣ်ဧၢ, နၤန့ၣ်နကဲပိာ်မုၣ်နီၤ, နဟးဒီးကိးဘၣ်ကီလၢအံၤလၢန့ၣ်န့ၣ်ဧါ, တဂ့ၤဘၣ်, ပှၤအါဂၤထံၣ်န့ၣ် တဂ့ၤဘၣ်မး. အဒိယၤဒ့မုၣ်, ကိးဘၣ်ကီန့ၣ်ဧါ, မ့ၢ်အဲၣ်နၤသပှၢ်ကတၢၢ် မ့ၢ်ကဟံးနၤကကွၢ်ထွဲနၤသပှၢ်ကတၢၢ်ဟီဒုန့ၣ်ဧါ, မၢအဟဲဃ့နၤလၢဟံၣ်အံၤ ဒီးပှၤသူၣ်က့သးပှၢ်သ့ၣ် မုာ်မုာ်နီၢ်နီၢ်မး ဒ့မုၣ်. အဟၢ, နၤဒီးသရၣ်ဟီဒုန့ၣ်မး, ငွေယံၤတဲနၤမနုၤဒုလီၤ. လၢယကလဲၤမးတလိၣ်ဟဲတဲယၤဘၣ်. ငွေယံၤတဂၤ တဲဝဲဒၣ်အနီၢ်စွံယံၤဒ်န့ၣ်ဘျီဒုန့ၣ် က့ၤစံၣ်နုာ်ဝဲဒၣ်လၢဒၢးကိးပူၤန့ၣ်လီၤ. မ့မ့ၢ်လၢမိၢ်သးပှၢ်ဒီးဆိဟီဒုန့ၣ် ငွေယံၤ, နနီၢ်စွံယံၤန့ၣ်ဧါ, တုၤလၢအခါအံၤမးန့ၣ် တကဲထီၣ်ဒီးတၢ်အဲၣ်တီဒီးသရၣ်ဒံးဘၣ်. နသ့ၣ်ညါလီၤတမ့ၢ်ညါ, သရၣ်န့ၣ်အိၣ်ဒီးအ့ၣ်သံးသ့ၣ်ခးထဲလဲၣ်. နကိးဘၣ်ကီဟီဒုန့ၣ်မး, မ့ၢ်အကလဲၤဖဲလဲၣ် ကအိၣ်ဖဲလဲၣ် တၢ်လီၢ်တၢ်ကျဲအိၣ်လီၤတံၢ်လီၤဆဲးဖဲလဲၣ် နသ့ၣ်ညါအီၤ. မုၢ်ကအိၣ်ဝဲတနံၤန့ၣ် နၤလီၤနသးကဘၣ်ဖှီၣ်အဃိသတးန့ၣ် မိၢ်တဲနၤဒၣ်လီၤ ဖိမုၣ်ငွေယံၤဧၢ. ကနၣ်ဝဲနနီၢ်ဒီးနမိၢ်တဲဒၣ်က့မး. ဘၣ်လီၤမိၢ်. ဘၣ်လဲၣ်, ကိးဘၣ်ကီန့ၣ် ခီဖျိလၢ အတကဲဒိၣ်အတၢ်ထူးတၢ်တီၤတအိၣ်ဒ်သိးသရၣ်ဘၣ်အဃိသတးန့ၣ်ဧါ. ခီဖျိလၢတဖျိတဲာ်ဖျိတီၤ ခီဖျိလၢတကူၣ်ဘၣ်ကူၣ်သ့ဘၣ်အဃိသတးန့ၣ်ဟီဧါ. ငွေယံၤ, တမ့ၢ်ဘၣ်န့ၣ် နတဘၣ်တဲတဂ့ၤ. ယၤဒီးသရၣ်န့ၣ်အခါအံၤန့ၣ်ဧါ, တကဲထီၣ်တၢ်နီတမံၤဒံးဘၣ်. ဘျီဒုန့ၣ် မိၢ်မိၢ်ဒီးယၤန့ၣ် ပတဲဒၣ်ဒီးအီၤ ပတူၢ်လိာ်အီၤအံၤန့ၣ်, ခီဖျိလၢအဝဲကဲဝဲဒၣ်သထ့ဖိခွါ အကဲဝဲဒၣ်သရၣ် ပှၤတၢ်အိၣ်တၢ်ယၢၤအဃိသတးန့ၣ်န့ၣ် ပတူၢ်လိာ်ပတဲဒၣ်ဒီးအီၤတမ့ၢ်ဘၣ်. သရၣ်အဂ့ၢ်န့ၣ် နသ့ၣ်ညါကတၢၢ်လီၤယၤ. ယၤန့ၣ် ယမ့ၢ်တဂုာ်ကျဲးစၢးသိးဘူးယသး, ယမ့ၢ်တဂုာ်ကျဲးစၢးလဲၤလၢမဲာ်ညါဘၣ်န့ၣ် သရၣ်နာ်က့သ့ၣ်န့ၣ် အိၣ်ဒၣ်ကစၢ်ကျိၤကျါအ့စ့လီၤ. သရၣ်န့ၣ် မ့ၢ်ကအဲၣ်ယၤမးန့ၣ် ယမ့ၢ်တတူၢ်လိာ်အတၢ်အဲၣ်ဘၣ်နာ်က့သ့ၣ်န့ၣ် ယတသံဘၣ်, ယတဘၣ်တၢ်နီတမံၤဘၣ်. အခါအံၤန့ၣ် နီၢ်န့ၣ် နီၢ်တဲနၤလၢ နီၢ်အဲၣ်နၤအဃိ, နီၢ်တဲနၤလၢစေတနာဒၣ်လီၤ. ငွေယံၤဧၢ, စွံယံၤတဂၤ တဲဝဲဒၣ်အဒ့မုၣ်ငွေယံၤဒ်န့ၣ်ဘျီဒုန့ၣ် အမဲာ်ထံသ့ၣ်တဖၣ်လီၤဝဲဒၣ်န့ၣ်လီၤ. မ့ၢ်ကန့ၣ်ဂ့ၤလံယၤဒီး ငွေယံၤကလဲၤပိာ်ကိးဘၣ်ကီခံလီၤ. နီၢ်ဒီးမိၢ်မိၢ်နာ်က့သ့ၣ်ဒီး သူးသ့ၣ်လၤကပီၤတလီၤလီၤဘၣ်ယၤ, တမ့ၢ်ယၤ. ငွေယံၤတဂၤ တဲဝဲဒၣ်ဒ်န့ၣ်ဝံၤဘျီဒုန့ၣ် ကၠီၤထီၣ်ဝဲဒၣ်ဒီးတၢ်ဂီၤဖိတဒုဒီး စံၣ်လီၤဝဲဒၣ်လၢဟံၣ်ပူၤန့ၣ်လီၤ. ငွေယံၤ, ဒ့မုၣ်ငွေယံၤ, လဲၤဝဲတဂ့ၤမး ဒ့မုၣ်ငွေယံၤ. အိၣ်ဒၣ်ဝဲဖိမုၣ်စွံယံၤ တလိၣ်နတြီဘၣ်. အမိၢ်ဒီးအနီၢ်တဲအီၤဒၣ် အမိၢ်စေတနာမးန့ၣ် တသ့ၣ်ညါဝဲဒၣ်ဘၣ်န့ၣ် အတၢ်ဘူၣ်ဒီးအကစၢ်လီၤ. မိၢ်တဂၤအမဲာ်ထံလီၤဝဲဒၣ်စ့ၢ်ကီးန့ၣ်လီၤ. ခီဖျိလၢအသ့ၣ်ဝဲဟံၣ်ပူၤအံၤန့ၣ် တၢ်အ့ၣ်လိာ်ဆိးက့ၤသ့ၣ် တကဲထီၣ်နီတဘျီဘၣ်အဃိသတးန့ၣ် မဲပၠိတဂၤ ဂဲၤဆၢထၢၣ်ဒီးကွၢ်ဝဲဒၣ်အမိၢ်တထံၣ်အနီၢ်တထံၣ်ဒီး တကျၢၤတကျံဒၣ်နီတမံၤဘၣ်န့ၣ်လီၤ. ငွ့ယံၤန့ၣ် လဲၤတုၤဝဲဒၣ်လၢကိးဘၣ်ကီအအိၣ်ဘျီဒုန့ၣ် တဲပၠးဝဲဒၣ်တၢ်ကဲထီၣ်သးလၢအဟံၣ်ခဲလၢာ်ခဲဆ့န့ၣ်လီၤ. ကိးဘၣ်ကီတဂၤ ဖီၣ်ဃုာ်ထီၣ်ဝဲဒၣ်ငွ့ယံၤဘျီဒုန့ၣ်နီၤ, တၢ်အဲၣ်အဖီဖးထီၣ်ဝဲဒၣ်ဖဲန့ၣ်န့ၣ်လီၤ. အသ့ၣ်ဝဲအိၣ်ဃုာ်လိာ်သးအံၤန့ၣ်နီၤ, မဲာ်ချံသ့ၣ်တဖၣ်လၢကွၢ်စူၣ်အသ့ၣ်ဝဲအိၣ်န့ၣ်နီၤ, သ့ၣ်ဝဲဒီတၢ်အဲၣ်တီခံဂၤအံၤန့ၣ် တသ့ၣ်ညါဝဲဒၣ်ဘၣ်န့ၣ်လီၤ. ငွ့ယံၤ, နကလဲၤပိာ်ကၠီခံအခါအံၤလီၤလီၤဆဲးဆဲးဒုး အဆင်တပြေဒံးဘၣ်နီၤ. အဒိ ကၠီကလဲၤဂဲၤကလံၣ်တၢ်ဂီၤဖိသ့ၣ်တဖၣ်အံၤလၢသဝီ နီတဖျၢၣ်ခံဖျၢၣ်ဒီးမ့ၢ်ဝံၤမးဘျီဒုန့ၣ် ကၠီကဟဲဃ့နၤဒီး ပှၤသူၣ်က့သးပှၢ်မုာ်မုာ်နီၢ်နီၢ်မး. ဟါ, ကၠီဘၣ်ကီဧၢ, နတဲမနုၤဒ်လဲၣ်. နၤဒ်ယၤ ပကဲထီၣ်သးတဘၢဘၢအံၤလံမးန့ၣ် ယကဘၣ်က့ၤလၢယဟံၣ်ဒံးဧါ. မ့ၢ်နကဲဒံးပှၤကညီဒံးက့ဧါ. အခါအံၤ ငွ့ယံၤ ကဘၣ်ပာ်မဲာ်သၣ်ဖဲလဲၣ်, ကဘၣ်က့ၤလၢဟံၣ်ဒ်လဲၣ်. အခါအံၤန့ၣ် ယမ့ၢ်ဒၢဘၣ်ဖုးမး. နၤ နတဲယၤဖးထီၣ်ဖျဲးညါနီၤ ကိးဘၣ်ကီနီၤ. ငွ့ယံၤတဂၤ တဲဝဲဒၣ်ဒ်န့ၣ်ဘျီဒုန့ၣ်နီၤ ဒဲလီၤဝဲဒၣ်ကိးဘၣ်ကီအမဲာ်တထံၣ်န့ၣ်လီၤ. ဖဲန့ၣ် ကိးဘၣ်ကီတဂၤ ဃၣ်ဒူချၢအသးဒီးငွ့ယံၤဒီးနီၤ က့ၤဝဲဒၣ်န့ၣ်လီၤ. ပှဲၤဒီးတၢ်သူၣ်ဆါသးဆါဒီး ငွ့ယံၤတဂၤ ကွၢ်ထွဲဝဲဒၣ်ကိးဘၣ်ကီအတၢ်က့ၤအံၤန့ၣ်လီၤ. ဘျီဒုန့ၣ် လၢအထးခိၣ်န့ၣ် တကျးဝဲဒၣ်ထးခိၣ်ပှဲၤဒီးတၢ်သူၣ်ဒိၣ်သးဖျိးန့ၣ်လီၤ. ဖဲလၢငွ့ယံၤအိၣ်တ့ၢ်ဝဲဒၣ်တဂၤအဆၢကတီၢ်န့ၣ်နီၤ ဖိထီၣ်ဒီးအသကိးသ့ၣ်တဖၣ်အံၤန့ၣ် ဟဲတုၤဝဲဒၣ်လၢငွ့ယံၤအိၣ်န့ၣ်လီၤ. ငွ့ယံၤ, ဘၣ်လီၤ, တဘၣ်ဘျီးဘၣ်ဒါယၤ. အသ့ၣ်ဝဲတဲဝဲဒၣ်ငွ့ယံၤဒ်န့ၣ်ဘျီဒုန့ၣ် ဖိထီၣ်သ့ၣ်အဖှဲးအံၤန့ၣ် တဖိဖ့ၣ်ထုးဝဲဒၣ်ငွ့ယံၤအစုန့ၣ်လီၤ. ထွံၣ်တရံးဆၣ်သ့ၣ်ဧၢ, တဘၣ်မၤယၤဒ်အံၤနီတစဲးဘၣ်နီၤ. နသုဆိကမိၣ်ယၤပိာ်မုၣ်ဒ်လဲၣ်တကလုာ်လဲၣ်. အခါအံၤမး တဘၣ်လူၤဆဲးသးဒ်သိးဒီး ပှၤတကျၢၤဒၣ်ပှၤတသ့ၣ်ညါဒၣ်နီတမံၤတဂ့ၤ. ဖဲမုၢ်ကၢးန့ၣ်မး, နၤဒီးဘၣ်ကီ နသုမၤမနုၤဒ်လဲၣ်, နသုကဲထီၣ်သးဒ်လဲၣ်န့ၣ် ပထံၣ်ခဲလၢာ်လီၤ. အခါအံၤမး တဘၣ်လူၤဆဲးနပာ်လုၢ်ပာ်ပှ့ၤလီၤနသးဘၣ်. နီၤလီၤဒုးအီၣ်ပှၤက့ၢ်မး နီၢ်ငွ့ယံၤနီၤ. တဲဝဲဒၣ်ဒ်န့ၣ်ဝံၤဘျီဒုန့ၣ်နီၤ ဖီၣ်ဆူၣ်ဝဲဒၣ်ငွ့ယံၤန့ၣ်လီၤနီၤ. ငွ့ယံၤန့ၣ် ခီဖျိလၢပိာ်ခွါသၢဂၤ ပိာ်မုၣ်တဂၤအဃိသတးန့ၣ်န့ၣ်နီၤ ယူၤထူၣ်ဖျဲးထီၣ်သးတန့ၢ်လၢၤဘၣ်န့ၣ်လီၤ. ဘၣ်ဆၣ်သနာ်က့န့ၣ်နီၤ ဖဲအချုးဝဲတထံၣ်န့ၣ်နီၤ တဖိအ့ၣ်ဝဲဒၣ်ဖိထီၣ်အစုန့ၣ်လီၤ. ထွံၣ်မုၣ်, နအ့ၣ်ယၤန့ၣ် ဖိထီၣ်တဂၤတဲဝဲဒၣ်ဒ်န့ၣ်ဘျီဒုန့ၣ် ထၢထီၣ်ဝဲဒၣ်သ့ၣ်ကုာ်တကုာ်ဒီး တီၢ်လီၤဝဲဒၣ်ငွ့ယံၤအခိၣ်သၣ်ဃံန့ၣ်လီၤ. ဟါ, ဖိထီၣ်ဧၢ, ပစုတလၢခီၣ်တလၢလံဧါသၢ, မ့ၢ်ပကဘၣ်မၤဒ်လဲၣ်အံၤ. အါ, တလီၤဆီလီၤဘၣ်, တီၢ်တုၤလၢသံန့ၣ်ဝံၤလီၤ. မတၤတဂၤမၤသံလဲၣ်န့ၣ် ပှၤကဆိကမိၣ်လၢ ပှၤတွံၢ်ပျံၤတၢ်ဂီၤဖိသရၣ်ကိးဘၣ်ကီတဂၤန့ၣ်လီၤ. ဘၣ်ဆၣ်သနာ်က့န့ၣ် ပမ့ၢ်က့ၤန့ၣ် ပကဘၣ်အိၣ်ဒ်သိးပှၤတသ့ၣ်ညါဘၣ် အ့ၣ်သယံၤပျဲးနီတစဲးတဂ့ၤနီၤ. သ့ၣ်ဝဲသၢဂၤတဲလိာ်သးဒ်န့ၣ်ဘျီဒုန့ၣ် တီၢ်လီၤကဒီးဝဲဒၣ် ငွ့ယံၤအခိၣ်သၣ်ဃံလၢအသီတထံၣ်ကဒီးန့ၣ်လီၤ. ဆိကမိၣ်ဝဲဒၣ်လၢငွ့ယံၤတဂၤ သံလံအဃိသတးန့ၣ်န့ၣ်နီၤ, ကဲ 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 ကဲ, ပဒံလီၤ ပဒံလီၤ မၤမ့ၢ်ချ့အီၤ. ဘၣ်ထီၣ်သ့ၣ်အဖှဲး စံၣ်နုာ်လီၤဝဲဒၣ်လၢသဝီပူၤန့ၣ်လီၤ. မ့မ့ၢ်လၢငွ့ယံၤဟီဒုန့ၣ် ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိ ပှဲၤဒီးတၢ်သူၣ်ဆါသးဆါဒီး ကွၢ်ဝဲဒၣ်တၢ်ဂီၤဖိတဒုအံၤအမဲာ်ဒီး သးသမူဟးထီၣ်ဝဲဒၣ်န့ၣ်လီၤ. တၢ်ဂီၤဖိတဒုအံၤန့ၣ် အိၣ်ဝဲဒၣ်လၢငွ့ယံၤအမဲာ်ညါလိၤလိၤန့ၣ်လီၤ. တၢ်တနံၤန့ၣ်န့ၣ် ဘူၣ်ဝံၤဝဲဒၣ်လံအဃိသတးန့ၣ်န့ၣ်နီၤ ကိးဘၣ်ကီ ပှၤတွံၢ်တၢ်ဂီၤဖိပျံၤသရၣ် ကိးဘၣ်ကီသ့ၣ်အဖှဲးအံၤန့ၣ်နီၤ က့ၤဝဲဒၣ်လံ. အဃိသတးန့ၣ်န့ၣ် မ့မ့ၢ်လၢစွ့ၤယံၤဒီးအမိၢ်ဒီးဆူးဟီဒုန့ၣ် ဆိကမိၣ်ဝဲဒၣ်အဖိမုၣ်ငွ့ယံၤဒု က့ၤပိာ်ဝဲဒၣ် ပှၤတွံၢ်ပျံၤတၢ်ဂီၤဖိသရၣ် ကိးဘၣ်ကီခံလံယၤဒီးနီၤ. လၢခံတနံၤဘျီဒုန့ၣ်နီၤ လၢသဝီချၢလၢပှၢ်ပူၤတစဲးဖိန့ၣ်နီၤ ပှၤထံၣ်ဝဲဒၣ် ပိာ်မုၣ်အကၠိၣ်တဂၤန့ၣ်လီၤ. ဖဲဖဲန့ၣ်နီၤ ပှၤသဝီဖိသ့ၣ်တဖၣ်လဲၤကွၢ်ဝဲဒၣ်န့ၣ်လီၤ. စွ့ၤယံၤဒီးဒီးဆူးသ့ၣ်နၤအံၤသ့ၣ်န့ၣ်နီၤ လဲၤကွၢ်ဝဲဒၣ်န့ၣ်လီၤ. ဘၣ်လၢအဖိမုၣ်ငွ့ယံၤအကၠိၣ်န့ၣ်လီၤ. ကၠိသရၣ်နာ်က့သ့ၣ်န့ၣ် နၢ်ဟူဝဲဒၣ်တၢ်ကစီၣ်ဝဲအံၤတဘျီဃီဒီး လဲၤစံၣ်ကွၢ်ဝဲဒၣ်န့ၣ်လီၤ. တဘၣ်လိၣ်လဲၤဖီၣ်ဘူးအကၠိၣ်နီတစဲးဘၣ်နီၤ, ခဲကီးစုလီၢ်စုကျဲသ့ၣ်ကဟးဂီၤဒီး တဲဝဲဒၣ်ဒ်န့ၣ်ဘျီဒုန့ၣ် မၢဝဲဒၣ်ပှၤသဝီဖိတနီၤန့ၣ် အိၣ်ခိးဝဲဒၣ်အကၠိၣ်အံၤန့ၣ်လီၤ. ကၠိသရၣ်ဖိန့ၣ်နီၤ ကိးဝဲဒၣ်ဖိလၢဝ့ၢ်ပူၤလၢအသကိးယဲနီၤ လၢပလံၤအိၣ်ဘျီဒုန့ၣ်နီၤ တဲဘၣ်ဝဲဒၣ်တၢ်ဂ့ၢ်တၢ်ကျိၤခဲလၢာ်န့ၣ်လီၤ. တယံာ်တမီၢ်ဘၣ်ဒီး ယဲသ့ၣ်တဖၣ်အကါန့ၣ် ဟဲတုၤဝဲဒၣ်န့ၣ်လီၤ. ဖဲန့ၣ် ဆဲးကွၢ်ဝဲဒၣ် ပိာ်မုၣ်ဖိတဂၤအံၤအကၠိၣ်ဘျီဒုန့ၣ် ဒိဝဲဒၣ်တၢ်ဂီၤန့ၣ်လီၤ. မ့မ့ၢ်လၢဒီဆိဒီး မ့မ့ၢ်လၢ ဒီဆိဒီးငွံယံၤဟီဒုန့ၣ် မဲာ်ထံမဲာ်နိသ့ၣ်တဖၣ်လီၤဒီးသူၣ်ဘၣ်ဒိသးဘၣ်ဒိလၢအဒ့မုၣ်တဂၤအံၤအဃိန့ၣ်လီၤနီၤ. ယဲသ့ၣ်ပလံၤသ့ၣ်န့ၣ် ပာ်လီၤတံၢ်ဝဲဒၣ်အမူးလၢ တၢ်အမူးဝဲအံၤန့ၣ် ကဲဝဲဒၣ်တၢ်မၤတရီတပါတၢ်ဖီၣ်ဆူၣ်တၢ်အမူးန့ၣ်လီၤ. ငွံယံၤအကၠိၣ်န့ၣ် ဘၣ်တၢ်ဆၢအီၤလၢဝ့ၢ်ပူၤန့ၣ်လီၤ. မ့မ့ၢ်လၢတၢ်ဂီၤဖိတဒုအံၤဟီဒုန့ၣ်နီၤ ကဲဝဲဒၣ်အဒ့မုၣ်ငွံယံၤ အဲၣ်ဝဲဒၣ်ဒိၣ်မးဒီး အိၣ်လၢကပၤတုၤလၢအသံတစုအဃိသတးန့ၣ်န့ၣ်နီၤ စွ့ယံၤန့ၣ် ဟံးန့ၢ်ဝဲဒၣ်တၢ်ဂီၤဖိတဒုဒီးဖီဃုထီၣ်ဝဲဒၣ်န့ၣ်လီၤ. ဒ့မုၣ်ငွံယံၤဧၢ, နဖးမၢာ်ညါမး ဒ့မုၣ်ငွံယံၤ, နမၢာ်ဒၣ်အံၤ တုၤလၢနသးသမူဟးထီၣ်ညါ ဒ့မုၣ်ငွံယံၤဧၢ. မဲပၠိတဂၤ ဟံးန့ၢ်ဝဲဒၣ်တၢ်ဂီၤဖိတဒုလၢအနီၢ်စွ့ယံၤအစုလိၤဘျီဒုန့ၣ် တဲဝဲဒၣ်, နီၢ်ငွံဧၢ, ဟီၣ်တဂ့ၤ ဟီၣ်တဂ့ၤ, ဟီၣ်လၢတဂ့ၤနီၤ. မ့မ့ၢ်လၢအနီၢ်စွ့ယံၤဟီဒုန့ၣ် ကွၢ်လီၤဝဲဒၣ်အပုၢ်မဲပၠိ ကွၢ်ဝဲဒၣ်တၢ်ဂီၤဖိတဒုအမဲာ်ဒီးနီၤ, တၢ်ဂီၤဖိတဒုအမဲာ်အံၤန့ၣ် အိၣ်ဝဲဒၣ်နံၤကမှံန့ၣ်လီၤ. တၢ်ဂီၤဖိတဒုအံၤန့ၣ် မဲပၠိတဂၤ တဟ့ၣ်ဒုးဖီၣ်ဝဲနီတဂၤဘၣ်. တဘျီတခီၣ်န့ၣ် အဝဲတဲဒၣ်ဒီးတၢ်ဂီၤဖိဒီနံၤဒီးအံၤ, တဘျီတခီၣ်န့ၣ် တဲဝဲဒၣ်ဟီၣ်တဂ့ၤ နီၢ်ငွံယံၤဧၢ, ဂဲၤလိာ်ကွဲဝဲဒၣ်ဒီးတၢ်ဂီၤဖိတဒုန့ၣ်န့ၣ်လီၤ. တပျဲဝဲဒၣ်ပှၤဖီၣ်အတၢ်ဂီၤဖိတဒုအံၤနီတဂၤလၢၤဘၣ်န့ၣ်လီၤ. တုၤလၢပှၤစံးကွၢ်တၢ်မူၤတၢ်ဂ့ၢ်သ့ၣ်တဖၣ်ဘျီဒုန့ၣ်နီၤ, မ့မ့ၢ်လၢ ပှၤတွံၢ်ဝဲဒၣ်တၢ်ဂီၤဖိပျံၤသရၣ်ကိးဘၣ်ကီဟီဒုန့ၣ် တဲပၠးက့ၤဝဲဒၣ်တၢ်ကဲထီၣ်သးဒီးအီၤ, ဘျီဒုန့ၣ် တၢ်ဒဲအမဲာ် ဘျီဒုန့ၣ် အဝဲသးပှံၢ်ထီၣ်ဘၣ်ဖုးဒၣ်က့ၤ, အခီၣ်ထံးခါဟီဒုန့ၣ် တဲဝဲဒၣ်လၢ သးကက့ၤလၢသးသဝီဘျီဒုဒီး သးကက့ၤတဲဘၣ်သးမိၢ်သးပၢ်ဘျီ သးကဟဲဃ့က့ၤအီၤ သးကဟဲထီၣ်ဃ့အီၤနီၢ်ကီၢ်လီၤမး, ခီဖျိလၢအဒဲသးမဲာ်အဃိသတးဒီး သးပှံၢ်ထီၣ်ဘၣ်တၢ်တစဲးဖိဒီး သးဟးက့ၤဘၣ်ညီက့ၤ. ကိးဘၣ်ကီန့ၣ် တဲဝဲဒၣ်ဒ်န့ၣ်န့ၣ်လီၤ. မ့မ့ၢ်လၢဖိထီၣ်သ့ၣ်အဖှဲးဟီဒုန့ၣ်နီၤ ပှၤစံးဝဲဒၣ်တၢ်မူၤတၢ်ဂ့ၢ်န့ၣ်န့ၣ် အသ့ၣ်ဝဲဂဲၤဆၢထၢၣ်တဲဝဲဒၣ်လၢ ပဝဲဒၣ်ဒုးပတကျၢၤတၢ်နီတမံၤဘၣ်. အလဲၤအက့ၤအဟးသ့ၣ်မနုၤသ့ၣ်ဒီး ပှၤတွံၢ်တၢ်ဂီၤဖိပျံၤသရၣ် ကိးဘၣ်ကီဒုးပထံၣ်မး, ဘျီဒုန့ၣ် ပထံၣ်ဒံးအိၣ်တနံၤန့ၣ် အသ့ၣ်ဝဲဆ့ၣ်နီၤတဲသကိးတၢ်လၢသဝီချၢ တၢ်လီၢ်ဖဲဖဲန့ၣ်ခံဂၤလီၤမး, ဘျီဒုးပထံၣ်ဘျီဒုန့ၣ် ပတကနၣ်ဃုာ်ပဟးက့ၤလီၤမး. ဖိထီၣ်နၤဘူဖိထီၣ်န့ၣ်န့ၣ် ဟးထီၣ်တဲဝဲဒၣ်ဒ်န့ၣ်န့ၣ်လီၤ. ခီဖျိလၢပှၤဃုဝဲဒၣ်ပှၤမၤသံတၢ်ဖိတဘၣ်လီၤတံၢ်လီၤဆဲးဒံးဘၣ်အဃိသတးန့ၣ်န့ၣ် ဘၣ်တၢ်ပျၢ်က့ၤက့ၤဝဲဒၣ် ပှၤထုးဝဲဒၣ်တၢ်ဂီၤဖိပျံၤသရၣ်ကိးဘၣ်ကီ ဒီးဖိထီၣ်သ့ၣ်အဖှဲးအံၤန့ၣ်လီၤ. ဘၣ်ဆၣ်သနာ်က့န့ၣ် ကၠိသရၣ်အသကိးယဲကဲဝဲဒၣ်ပလံၤတဂၤအံၤန့ၣ် တဲကျၢၤဝဲဒၣ်သရၣ်လၢ တၢ်ဂ့ၢ်ဝဲအံၤန့ၣ် တမ့ၢ်ကိးဘၣ်ကီမၤသံဘၣ်ဒီးလီၤတံၢ်လံ. ဘၣ်သ့ၣ်သ့ၣ်ကမ့ၢ်ဝဲဒၣ်ပှၤလၢသဝီပူၤလီၤ. ဖဲဖဲန့ၣ် သရၣ် ကၠိသရၣ်ဟီဒုန့ၣ် တယာ်ဝဲဒၣ်ဘၣ်ဝဲဒၣ်ကယီကယီန့ၣ်လီၤ. ကၠိသရၣ်နာ်က့သ့ၣ်န့ၣ် တဲသကိးဒီးအသကိးပလံၤယဲဘျီဒုန့ၣ် တၢ်လၢအကဘၣ်မၤဝဲဒၣ်အူသ့ၣ်တဖၣ်န့ၣ် စးထီၣ်မၤဝဲဒၣ်န့ၣ်လီၤ. ကၠိသရၣ်န့ၣ် လဲၤဝဲဒၣ်လၢသဝီသးပှၢ်အိၣ်ဘျီဒုန့ၣ် တဲပၠးဘၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအသကိးယဲပလံၤန့ၣ်တဲအီၤန့ၣ်လီၤ. ဖဲဖဲန့ၣ်န့ၣ် လၢသဝီပူၤအံၤဒု ပှၤလၢအီသံးအီမ့ၤနီၤ ဒိဖဲလူၤပိာ်မုၣ်ဒု အိၣ်ဝဲဒၣ်ဖိထီၣ်သ့ၣ်အဖှဲးန့ၣ်လီၤ. အဃိသတးန့ၣ်န့ၣ် ပှၤသဝီဖိသ့ၣ်တဖၣ်န့ၣ် သံသယအိၣ်အီၤန့ၣ်လီၤ. ခီပညီန့ၣ် ပှၤသဝီဖိသ့ၣ်တဖၣ်န့ၣ်န့ၣ် ဆိကမိၣ်လၢအီၤန့ၣ်လီၤ ယၤဒီးနီၤ ဆိကမိၣ်လၢဖိထီၣ်သ့ၣ်အဖှဲးန့ၣ်လီၤနီၤ. ခီဖျိလၢသူၣ်က့သးပှၢ်သ့ၣ်ဟဲနုာ်လီၤအိၣ်ဖှိၣ်ဝဲဒၣ်လၢသဝီအဃိသတးန့ၣ် တၢ်တနၤန့ၣ်န့ၣ် ပှၤသဝီဖိသ့ၣ်တဖၣ်ဘၣ်အိၣ်ခိးဝဲဒၣ်က့ ဘၣ်အိၣ်ခိးဝဲဒၣ်တၢ်ဘံၣ်တၢ်ဘၢလၢ သဝီခိၣ်ထီၣ်တၢ်ဆ့ၣ်နီၤအိၣ်ခိးတၢ်လီၢ်အဒဲဖိကၠီၣ်တဖျၢၣ်အပူၤန့ၣ်လီၤ. လၢတဖျးမဲာ်အတီၢ်ပူၤ ကလံၤသ့ၣ်တဖၣ်ဟဲအူထီၣ်ဒီး လၢသ့ၣ်ခံလိၤန့ၣ်န့ၣ် ပိာ်မုၣ်ဖိတဂၤ ဟးဂဲၤကလံၣ်ဝဲဒၣ်န့ၣ်လီၤ. ဟါ, ဟါ, သရၣ်, သရၣ်ဖိထီၣ်, တၢ်န့ၣ် ငွံယံၤတမ့ၢ်ဧါ. အါ, နဟးတဲတၢ်မနုၤဒ်လဲၣ်. အီ, သရၣ်ဧၢ, ယမံမီၢ်တၢ်မၢ်. လၢခံန့ၣ် နမံမီၢ်ဂ့ၤ နတမံမီၢ်တၢ်ဘၣ်ဂ့ၤန့ၣ် တဘၣ်ဒိၣ်နယၢၤထီၣ်ငွံယံၤအမံၤနီတစဲးဘၣ်. အခါအံၤန့ၣ် ပှၤသံသယအိၣ်ပၠးပှၤလံ, ပှၤတနာ်အီၣ်ပှၤဒိၣ်ဒိၣ်ဘၣ်န့ၣ်, နဲနယၢၤထီၣ်ပၠးကါန့ၣ် နမ့ၢ်ယၢၤထီၣ်နီတဘျီဒီးန့ၣ် ယကမၢနလဲၤအိၣ်ဒီးငွံယံၤဒ်သိးသိးလီၤ နဝၤ. အီ, မ့ၢ်သရၣ်ဖိထီၣ်. ဘၣ်ဆၣ်သနာ်က့န့ၣ်နီၤ, လၢဒဲဖိကၠီၣ်အပူၤအံၤန့ၣ် အိၣ်ဝဲဒၣ်ဒီး ကစဲးဖိလၢအဖီၣ်န့ၢ်တၢ်ကလုၢ်တဖျၢၣ်အံၤန့ၣ်နီၤ, ဖိထီၣ်သ့ၣ်အဖှဲးအံၤ တသ့ၣ်ညါဝဲဒၣ်ဘၣ်န့ၣ်လီၤ. အ့, အဝဲန့ၣ်မးယနီၢ်ငွံယံၤ, နထုးတၢ်ဂီၤဖိဒီးပျံၤန့ၣ် ယကွၢ်ဂ့ၤညါ, ထုးပၠးယၤတဝီဒီး ထုးပၠးယၤတဝီဒီးနီၤ. ဖဲန့ၣ်နီၤ, စွ့ယံၤဒီးဒီဆိအံၤန့ၣ် နီၣ်ထီၣ်သးန့ၣ်လီၤ. ကွၢ်လီၤဝဲဒၣ်အဖိခွါ မဲပၠိတဂၤအံၤန့ၣ်နီၤ, ဂဲၤကလံၣ်ဝဲဒၣ်ဒီးဒဲစုလဲၤလိာ်န့ၣ်လီၤ. တၢ်အံၤယဖိမုၣ်ငွေရည်တဂၤ တစိၤတလိၤဘၣ်ဟီဧါသၢ. မ့မ့ၢ်လၢနီၢ်စွ့ယံၤအီၤဒုန့ၣ်, ဒ့မုၣ်ငွေရည်ဧၢ, နီၢ်တၢ်ကမၣ်လီၤ. ခီဖျိလၢနီၢ်တဲဘၣ်နၤဒ်န့ၣ်အဃိသတးန့ၣ် နကဲထီၣ်သးဒ်အံၤလီၤမး, ခီဖျိလၢနီၢ်အဃိလီၤနီၤ. ဖဲဖဲန့ၣ် ဒီဖိမိၢ်ခံဂၤက့ၤမံကဒီးဝဲဒၣ်န့ၣ်လီၤ. ငကၠီၤတဂၤ မံလၢအဟံၣ်ဆၢကတီၢ်, ဟါ, ဟါ, ငွေရည်, ငွေရည်, ဟဲလၢယအိၣ်တဂ့ၤ, ဟဲလၢယအိၣ်တဂ့ၤ, နသံလံမ့ၢ်ဧါ, ယဃ့ဝံသးစူၤနၤလီၤနီၤ. တၢ်သ့ၣ်တဖၣ်န့ၣ် နီၢ်ကစၢ်န့ၣ် ယတအဲၣ်ဒိးမၤဘၣ်, ခီဖျိလၢယသရၣ်ဖိထီၣ်မၢယၤအဃိန့ၣ် ယဘၣ်မၤတၢ်လီၤမး. ငွေရည်န့ၣ် ဟဲဖျါထီၣ်ဝဲဒၣ်လၢဟံၣ်ခိၣ်ဒိးသဒီကၠိအလိၤဒီး ဂဲၤကလံၣ်ဝဲဒၣ်န့ၣ်လီၤ. ဂဲၤကလံၣ်ဒၣ်အံၤန့ၣ် လီၤဂာ်ဒ်သိးဒီးတၢ်ဂီၤဖိပှၤထုးဝဲဒၣ်ဒီးပျံၤန့ၣ်လီၤ. တၢ်ကွၢ်ထံလီၤဝဲဒၣ်ငကၠီၤလၢထံထံဘျီဒုန့ၣ်, မနုၤဒ်လဲၣ်နတဲ, ယဘၣ်ပျၢ်န့ၢ်နတၢ်ကမၣ်န့ၣ်. ငွေရည်န့ၣ်နီၤ တဲဝဲဒၣ်ငကၠီၤဒ်န့ၣ်ဘျီဒုန့ၣ် ဖုလီၤဝဲဒၣ်လၢဟံၣ်ခိၣ်ဒိးသဒီကၠိအလိၤတဘျီဃီန့ၣ်လီၤ. ဘျီဒုန့ၣ်နီၤ ဖုလီၤဒိးဝဲဒၣ်တထံၣ်ဃီလၢ ငကၠီၤအသးနါပှၢ်လိၤဘျီဒုန့ၣ်နီၤ ယီၢ်တ့ၢ်လီၤဝဲဒၣ်ငကၠီၤအကိာ်ဘိန့ၣ်လီၤ. ဖဲဖဲန့ၣ် အစုခံပၤန့ၣ် ဂဲၤကလံၣ်ထီၣ်ဝဲဒၣ်ဒ်သိးဒီး တၢ်ဂီၤဖိပှၤထုးဝဲဒၣ်ဒီးပျံၤန့ၣ်လီၤနီၤ. မ့မ့ၢ်လၢငကၠီၤအီၤဒုန့ၣ် ဖုးသံပျီၢ်ဂီၤဒီးပျံၤတၢ်ဖုးတၢ်ဒီး ဆံၣ်လီၤလဲၤဝဲဒၣ်န့ၣ်လီၤ. ဝံသးစူၤ မၤသံယၤတဂ့ၤနီၤ, မၤပျၢ်လီၤယၤ ဝံသးစူၤ, ယပျံၤနၤလံဧါ. ငကၠီၤတဂၤ ခီဖျိလၢဘၣ်တၢ်ယီၢ်တံၢ်လီၤဂာ်အကိာ်ဘိအဃိသတးန့ၣ်န့ၣ် တဲဒၣ်သီသီတသီသီန့ၣ်လီၤ. တကၠိၢ်ဖိဘျီဒုန့ၣ် ငွေရည်န့ၣ် နံၤထီၣ်ဝဲဒၣ်လၢဖးဒိၣ်ဘျီဒုန့ၣ် ဖီၣ်လီၤဝဲဒၣ် ငကၠီၤအမိၢ်အိၣ်ဖျဲၣ်လီၤ ပၢ်အိၣ်ဖျဲၣ်လီၤန့ၢ်အီၤ ပၣ်ဃုာ်တၢ်အရ့ဒိၣ်တခါန့ၣ်န့ၣ်လီၤ. ဝံသးစူၤ မၤတဂ့ၤ မၤတဂ့ၤ. ငွေရည်တဂၤ ဒီးအစုမ့ၣ်သ့ၣ်တဖၣ်န့ၣ်န့ၣ် တွံၢ်ထုးထီၣ်ဝဲဒၣ် ငကၠီၤအတၢ်ဖိတၢ်လံၤလၢအမိၢ်အိၣ်ဖျဲၣ်လီၤပၣ်ဃုာ်အရ့ဒိၣ်တခါန့ၣ်န့ၣ် တဘျီဃီလၢအစ့ၢ်လၢဆူၣ်ဆူၣ်န့ၣ်လီၤ. ဖဲန့ၣ်သွံၣ်သ့ၣ်တဖၣ်န့ၣ် ခးပြိထီၣ်ဝဲဒၣ်ဒီး ငကၠီၤတဂၤတနီၤနီၤတရဲၣ်ရဲၣ်ဒီး သံဝဲဒၣ်န့ၣ်လီၤ. နဒွးဘၣ်အံၤန့ၣ် တၢ်ဖိတၢ်လံၤလၢအဲၣ်ဒိးဟးမၤတရီတပါတၢ်န့ၣ် ဒွးဘၣ်လံဧါ. ငွေရည်တဂၤ နံၤထီၣ်ဝဲဒၣ်လၢဖးဒိၣ်ဒီး လီၤမၢ်ကွံာ်ဝဲဒၣ်ဖဲန့ၣ်န့ၣ်လီၤ. ငကၠီၤတဂၤတဂီၤညါအံၤ တပၢၢ်ထီၣ်လဲၣ်, ဖိထီၣ်တဂၤ မၢဝဲဒၣ် ပီကၠံ လဲၤဃုဝဲဒၣ်ငကၠီၤန့ၣ်လီၤ. လဲၤကိးဝဲဒၣ်ငကၠီၤယါဒီး တုၤလၢသ့ၣ်ဝဲလဲၤတုၤလၢငကၠီၤဟံၣ်ဘျီဒုန့ၣ် ထံၣ်ဘၣ်ဝဲဒၣ်တၢ်ထံၣ်တခါအံၤဒုး ဖုးသံပျီၢ်ဂီၤဘၣ်အသးန့ၣ်လီၤ. ဖဲဖဲန့ၣ်နီၤ သဝီသူၣ်က့သးပှၢ်သ့ၣ်တဖၣ်နီၤ ဟဲကွၢ်ဝဲဒၣ်န့ၣ်လီၤ. ထံၣ်ဘၣ်တၢ်တခါအံၤဒုး လီၤပျံၤလီၤဖုးဒိၣ်မးန့ၣ်လီၤ. ငကၠီၤတဂၤသံဒၣ်အံၤန့ၣ် အကိာ်ဘိသ့ၣ်န့ၣ်နီၤ ထီၣ်လုာ်ထီၣ်လါ ဒီးအသးနါပှၢ်သ့ၣ်န့ၣ်နီၤ အဆ့ကၤသ့ၣ်တဖၣ်အဖီလာ်အံၤန့ၣ်နီၤ ထီၣ်အုၣ်လုာ်အုၣ်လါဘျီဒုန့ၣ် လီၤလီၤဆီဆီတခါနီၤ ငကၠီၤအတၢ်ဖိတၢ်လံၤလၢအရ့ဒိၣ်တခါအံၤန့ၣ်နီၤ တအိၣ်ဝဲဒၣ်လၢအလိၤလၢၤဘၣ်န့ၣ်လီၤ. ဟါ, အံၤအံၤ ကွၢ်ဘၣ်ဘူၣ်လဲၣ်, လီၤပျံၤတၢ်ဒုး, ပှၤသဝီဖိသ့ၣ်တဖၣ်န့ၣ်နီၤ နၤတဲယၤတဲန့ၣ်လီၤ. ဖဲဖဲန့ၣ်နီၤ သဝီသးပှၢ်ဒီး ပှၤသဝီဖိသ့ၣ်တဖၣ်န့ၣ် တယာ်ဝဲဒၣ် တၢ်အံၤဒုးကဘၣ်မ့ၢ်ငွေရည်အတၢ်မၤလီၤနီၤ. ဘၣ်ဆၣ်သနာ်က့န့ၣ် ပှၤတတဲထီၣ်ဖျဲးလၢပှၤထးခိၣ်နီတဂၤဘၣ်န့ၣ်လီၤ. ဘၣ်တနံၤန့ၣ်နီၤ စွ့ၤယံၤဒီး ကၠိသရၣ်ဖိအံၤန့ၣ် ထံၣ်လိာ်သးန့ၣ်လီၤ. သရၣ်ဧၢ, တၢ်အံၤဘၣ်ဒီး ယဒ့မုၣ်အတၢ်မၤတဲတဘၣ်ဘၣ်. စွ့ၤယံၤဧၢ, ပမၤတၢ်တသ့နီတမံၤဘၣ်. အကစၢ်သူၣ်ဆါသးဆါဒီးဟးက့ၤ ဟ့ၣ်ကၣ်က့ၤတၢ်လီၤမး. ပမၤစၢၤအီၤတသ့နီတမံၤဘၣ်. အခါအံၤပမ့ၢ်လဲၤတဲက့ၤအီၤလၢ ပမ့ၢ်လဲၤတဲအီၤလၢမၤတဂ့ၤ, ပကမၤဘူၣ်မၤဘါန့ၢ်နၤ, လဲၤလၢအလိၤအစိၤအလီၢ်ဟီ, ပမ့ၢ်လဲၤတဲကန့ၣ်နာ်ဂ့ၤသ့ၣ်န့ၣ်, တမ့ၢ်လၢအသးကမံ တမ့ၢ်လၢအဝဲကကိးဝဲဒၣ်သးဒူၣ်ဘၣ်. အဃိသတးန့ၣ်န့ၣ် ပကဘၣ်ခိးကွၢ်လီၤမး. အတၢ်ဘူၣ်ချံအိၣ်ဒံးအဃိသတးန့ၣ်န့ၣ် အဝဲက့ၤဟ့ၣ်ကၣ်က့ၤဒၣ်အံၤန့ၣ်မး. အတၢ်ဘူၣ်ချံမ့ၢ်တအိၣ်ဘၣ်အံၤန့ၣ် အပတီၢ်တထဲအံၤန့ၣ် အမၤဝဲဒၣ်တန့ၢ်ဘၣ် စွ့ၤယံၤဧၢ. အဃိသတးန့ၣ် ထဲတမံၤလၢပဘၣ်ခိးကွၢ်က့ၤလီၤမး. ဖိမုၣ်, ဖိမုၣ်ငွေရည်, ဘၣ်လဲၣ်, နသးဆါမိၢ်မိၢ် နသးဆါနီၢ်နီၢ်န့ၣ်, မိၢ်ဒီးနီၢ်ဧၢ, တမ့ၢ်ယသးဆါနသုဘၣ်. ခီဖျိလၢ ယတကနၣ်နသုကလုၢ်ဘၣ်အဃိသတးန့ၣ်, ယကဲထီၣ်သးဒ်အံၤလီၤမး. ဖိမုၣ်ငွေရည်, ဖိမုၣ်ငွေရည်ဧၢ, ဘၣ်မနုၤဃိလၢနတစိာ်တလိၤဒံးဘၣ်လဲၣ်. မိၢ်မိၢ်သ့ၣ်မၤဘူၣ်န့ၢ်နၤတၢ်ဝံၤလံဒီး. မိၢ်, တၢ်လၢယဘၣ်မၤန့ၣ် တဝံၤဒံးဘၣ်, အိၣ်တီၢ်ဒံးအဃိသတးန့ၣ်န့ၣ်, ဝံသးစူၤယၤနီၢ်မိၢ်နီၤ, တၢ်လၢယဘၣ်မၤသ့ၣ်တဖၣ်အံၤ ယမၤမ့ၢ်ဝံၤခဲလၢာ်ခဲဆ့န့ၣ်, မၤဘူၣ်န့ၢ်ကဒီးယၤတၢ်တဝီဒီးဘျီဒုန့ၣ်, ယကကိးဒၣ်ဝဲသးဒူၣ်နီၢ်မိၢ်နီၤ. ဖိမုၣ်, စူယံၤ, ဘၣ်လဲၣ်မိၢ်. မိၢ်မံမီၢ် နဒ့မုၣ်ငွေရည်မး. မိၢ်ဧၢ, ယၤနာ်က့သ့ၣ်ယမံမီၢ်ယဲ. ဖဲဖဲန့ၣ် အသ့ၣ်ဝဲတၢ်မံမီၢ်န့ၣ် လီၤဂာ်လိာ်သးခံဂၤလၢာ်န့ၣ်လီၤ. သရၣ်ဖိနီၢ်ဧၢ, ငကၠီသံအံၤန့ၣ် ဘၣ်သ့ၣ်သ့ၣ် ငွေရည် ဟဲက့ၤမၤသံယၤတဲတဘၣ်ဘၣ်နီၤ. ဝါ, ဘီကၠံ, နတဲမနုၤဒ်လဲၣ်နၤ, တၢ်ကလးန့ၣ် ဟဲက့ၤမၤသံတၢ်ကါအံၤကသ့ဧါ. အါ, သရၣ်ဧၢ, ပှၤတဲဝဲဒၣ် တၢ်ကလးဘၣ်ကနီၤနီၤန့ၣ် အတၢ်ဘူၣ်ချံမ့ၢ်အိၣ်ဒံးန့ၣ်န့ၣ် အဖီၣ်တၢ်အီၤသ့, အမၤဆူးမၤဆါတၢ်သ့ၣ်သ့ခဲလၢာ်လီၤမး. အသ့ၣ်ဝဲန့ၣ် အိၣ်ဒီးတၢ်စိတၢ်ကမီၤယဲမး. ယၤနာ်က့သ့ၣ်န့ၣ် ယဆိကမိၣ်ကန့ၣ်လီၤ. ဘၣ်ဆၣ်သနာ်က့န့ၣ် ယတဲနၤလံနီၤ, နတဘၣ်လိၣ်ဟးတဲထီၣ် နဘၣ်လိၣ်ဟးယၢၤထီၣ်ငွေရည်မံၤတလီၢ်လီၢ်ဘၣ်နီၤ. တၢ်ဂ့ၢ်တခါအံၤမ့ၢ်ဖျါထီၣ်န့ၣ် ခဲကီးန့ၣ် ပကဘၣ်လီၤလၢထီၣ်မူနသ့ၣ်ညါ. သရၣ်ဧၢ, အမၤသံဝဲဒၣ်ငကၠီဝံၤဒုး, အိၣ်တီၢ်နၤဒီးယၤခံဂၤဒုး, ဘၣ်ဒီး ကဟဲမၤသံပှၤဒံးဧါတဲတဘၣ်ဘၣ်နီၤ. မ့ၢ်ကမၤသံဆိယၤဧါတဲတဘၣ်ဘၣ်. မ့တမ့ၢ်ဘၣ် မ့ၢ်ကမၤသံဆိသရၣ်ဧါတဲတဘၣ်ဘၣ်. ယၤဒုး ယပျံၤတၢ်ညါ, ဝံသးစူၤလီၤ ငွေရည်ဧၢ, ဝံသးစူၤလီၤ ငွေရည်. ယတအဲၣ်ဒိးမၤဘၣ် ဘၣ်ဆၣ်သနာ်က့န့ၣ် ယသရၣ်မၢယၤဒၣ်လီၤနီၤ. ပီကၠံတဂၤ မုၢ်ဆါခီလံတက့ၢ်ဒီး ဖှိၣ်ထီၣ်ဒီးအစုဒီး ဟးလူၤဘါလီၤတၢ်လဲၤလိာ်န့ၣ်လီၤ. ပီကၠံ, ယတဲနၤလံမ့ၢ်ဧါ, ယၢၤထီၣ်လၢတဂ့ၤဒီး နယၢၤထီၣ်ဒီယုၢ်ဘၣ်လဲၣ်. ယမ့ၢ်လၤလီၤနၤဖဲအံၤ နကသံယဲနၤ. ဒီပျဲၢ်ဒီသရၣ်ခံဂၤတဲသကိးတၢ်အံၤန့ၣ်နီၤ, ပှၤလၢဟဲဖီၣ်ခူသူၣ်န့ၢ်အသ့ၣ်ဝဲကလုၢ်လၢတၢ်ခဲကျါအံၤန့ၣ် ဒီပျဲၢ်ဒီသရၣ်ခံဂၤတသ့ၣ်ညါဝဲဒၣ်နီတစဲးဘၣ်န့ၣ်လီၤ. ပီကၠံတဂၤ ယူၤလီၤဝဲဒၣ်လၢထံဖီလာ်န့ၣ်လီၤ. တဘျီဃီဖဲန့ၣ် ငွေရည်အမဲာ်ဟဲဖျါထီၣ်ဝဲတထံၣ်ဃီန့ၣ်လီၤ. ဖဲဖဲန့ၣ် ပီကၠံတဂၤထုးတလုာ်ဒီးဖုးသံပျီဂီၤဒီး တဖိယူၤထီၣ်ကဒါအံၤလၢထံဖံးခိၣ်န့ၣ်လီၤ. ဟါ, ငွေရည်, ငွေရည်, ယဃ့ဝံသးစူၤနၤလီၤ, မၤသံယၤတဂ့ၤနီၤ. ဖဲန့ၣ်အခါန့ၣ် ယတအဲၣ်ဒိးမၤယ့ၢ်ဘၣ်, ခီဖျိလၢ ယသရၣ်ဖိထီၣ်မၢယၤအဃိသတးန့ၣ် ယဘၣ်မၤတၢ်လီၤ. နသရၣ်ဖိထီၣ်မၢနၤအဃိန့ၣ် နဘၣ်မၤဒီး နဘၣ်သံပိာ်ဝဲနသရၣ်ဖိထီၣ်ခံက့ၤယၤဒီး ယတမၤသကိးတၢ်ဒီးအီၤလၢၤဘၣ်တဘျီညါအံၤ, ယဆၢတဲာ်လီၤယသးဝံၤလံ, ယတမၤသကိးတၢ်ဒီးအီၤလၢၤဘၣ်. နီၢ်ငွေရည်နီၤ, ပျၢ်ယတၢ်ကမၣ်နီၢ်ငွေရည်နီၤ. တဘျီဃီဖဲန့ၣ်နီၤ ပီကၠံတဂၤ အခိၣ်သၣ်ဃံလီၤဆိဝဲဒၣ်လၢထံကျါတဘျီဃီန့ၣ်လီၤ. အခိၣ်သၣ်ဃံန့ၣ် အထုးထီၣ်က့ၤဝဲဒၣ်လၢတၢ်ချၢတန့ၢ်လၢၤဘၣ်. ခိၣ်သၣ်ဃံန့ၣ်နီၤ လီၤဆိဝဲဒၣ်လၢထံလာ်ဒီးနီၤ ဂုာ်ကျဲးစၢးယူၤအသးလဲၤလိာ်န့ၣ်လီၤ. ဖဲလၢအခိၣ်သၣ်ဃံလီၤဆိလၢထံကျါ ဖဲအဂုာ်ကျဲးစၢးအသးသမူအဆၢကတီၢ်န့ၣ်နီၤ မ့မ့ၢ်လၢ အခီၣ်ခံပၤအခံတြၢ်ကဆိးအံၤန့ၣ်နီၤ လၢတဖျးမဲာ်အတီၢ်ပူၤန့ၣ် သွံၣ်သ့ၣ်တဖၣ်န့ၣ် ခးပြိထီၣ်ဝဲဒၣ်လၢအစ့ၣ်ဆူၣ်ဆူၣ်န့ၣ်လီၤနီၤ. တဘျီဃီဖဲန့ၣ် တၢ်သွံၣ်သ့ၣ်တဖၣ်အံၤန့ၣ် ယွၤလီၤဝဲဒၣ်လၢထံကျိပူၤန့ၣ်လီၤ. ခီဖျိလၢပှၤလုၢ်ထံလၢတၢ်ဖီလာ်အိၣ်အဃိသတးန့ၣ်န့ၣ်နီၤ သွံၣ်သ့ၣ်တဖၣ်ဟဲယွၤလီၤအဃိသတးန့ၣ် ပှၤသဝီဖိဒီးသဝီသးပှၢ်သ့ၣ်တဖၣ်ကိးထီၣ်လိာ်သးဒီးနီၤ ဟဲထီၣ်ပိာ်ထီၣ်ဝဲဒၣ်ထံကျိန့ၣ်လီၤ. ထံၣ်ဘၣ်ဝဲဒၣ် တၢ်ထံၣ်အံၤဒုး ဖုးသံပျီဂီၤဘၣ်အသးကိးဂၤဒဲးန့ၣ်လီၤ. ဘၣ်မနုၤဃိလဲၣ် ပီကၠံတဂၤ သံဝဲဒၣ်အခါအံၤန့ၣ်လီၤ. အသွံၣ်သ့ၣ်တဖၣ်န့ၣ် ကပြုၢ်ဒီးနီၤ အတၢ်ဖိတၢ်လံၤလၢအမိၢ်အိၣ်ဖျဲၣ်လီၤ အပၢ်အိၣ်ဖျဲၣ်လီၤန့ၢ်အီၤ ပၣ်ဃုာ်အရ့ဒိၣ်တခါအံၤန့ၣ်နီၤ တအိၣ်ဝဲဒၣ်စ့ၢ်ကီးလၢၤဘၣ်န့ၣ်လီၤ. ဖဲဖဲန့ၣ် သဝီသးပှၢ်ဒီးပှၤဒူသဝီဖိသ့ၣ်တဖၣ်န့ၣ်နီၤ လၢအသ့ၣ်ဝဲတၢ်ဆိကမိၣ်ပူၤ လၢအသ့ၣ်ဝဲသးပူၤန့ၣ်နီၤ သ့ၣ်ညါဝဲဒၣ်တဘျီဃီလီၤ. ငွေရည်, ငွေရည် လၢတၢ်သူၣ်ဆါသးဆါအပူၤအံၤန့ၣ် ဟးက့ၤဟ့ၣ်ကၣ်က့ၤတၢ်လံၤမုၢ် လၢမုၢ်နၤခီဆၢကတီၢ်န့ၣ်နီၤ သဝီပူၤထွံၣ်သ့ၣ်တဖၣ်အူယူၤထီၣ်ဝဲတထံၣ်န့ၣ်နီၤ ကလံၤသ့ၣ်တဖၣ်န့ၣ် ဟဲအူထီၣ်ဝဲဒၣ်ကသုကသုန့ၣ်လီၤ. ကၠိသရၣ်ဖိဒီး စွံယံၤခံဂၤအံၤန့ၣ် တဲသကိးတၢ်ဒီးနီၤ, တဲဘၣ်ဃးဝဲဒၣ်ဒီးငွေရည်အဂ့ၢ်န့ၣ်လီၤ. မ့မ့ၢ်လၢမဲပၠိဟီဒုန့ၣ် ဒီးအတၢ်ဂီၤဖိတဒုန့ၣ်နီၤ, သးဝံၣ်တၢ်တထံၣ်ထံၣ် ဂဲၤကလံၣ်တထံၣ်ထံၣ်ဒီးနီၤ, ကိးထီၣ်ဝဲဒၣ်အနီၢ်ငွေရည်မံၤတထံၣ်ထံၣ်န့ၣ်လီၤနီၤ. စွံယံၤ, ယတဲပာ်နၤလၢယအဲၣ်နၤန့ၣ် နကစံးဆၢယၤစ့ၢ်လဲၣ်. သရၣ်ဧၢ, ဝံသးစူၤ, အိၣ်ခိးယၤ, တုၤလၢယဒ့မုၣ်တဂၤအစိာ်လိၤမးမးနီၤ. န့ၣ်လီၤ, တဘၣ်နီတမံၤဘၣ်စွံယံၤဧၢ. သရၣ်န့ၣ်နီၤ နၢ်ပၢၢ်ဝဲဒၣ်စွံယံၤအတၢ်တူၢ်ဘၣ်န့ၣ်လီၤ. အဃိသတးန့ၣ်န့ၣ် သရၣ်န့ၣ် တဲသကိးတၢ်ဒီးစွံယံၤဝံၤဘျီဒုန့ၣ်နီၤ စံၣ်လီၤဒီးက့ၤဝဲဒၣ်န့ၣ်လီၤ. ဖိထီၣ်တဂၤ ဟးထီၣ်လၢဟံၣ်ချၢတဘူၣ်လၢၤဘၣ်. ဘၣ်မနုၤဃိလဲၣ်န့ၣ် အသကိးခံဂၤအံၤန့ၣ် သံလၢာ်လံနီၤ, အပျဲၢ်ခံဂၤအံၤန့ၣ် သံလၢာ်လံ. အဃိသတးန့ၣ်န့ၣ် ဖိထီၣ်တဂၤ ပျံၤတၢ်ဒီးတနီၤနီၤတရဲၣ်ရဲၣ်လၢဟံၣ်ပူၤန့ၣ်လီၤ. မ့ၢ်ကတုၤဃီၤလၢယကလဲၤရှဲလဲၣ်, မ့ၢ်ကဘၣ်ယကလဲၤရှဲလဲၣ်န့ၣ်နီၤ ဖိထီၣ်တဂၤအိၣ်လၢဟံၣ်ပူၤဒီးဟးထီၣ်လၢတၢ်ချၢတဘူၣ်လၢၤဘၣ်န့ၣ်လီၤ. ဖိထီၣ်တဂၤ တဲတမှံတၢ်အီၣ်မ့ၤအီၤဒီးတဝံၣ်တဘဲလၢၤဘၣ်နီၤ. ဘျီဒုန့ၣ် ဟးတဲတမှံတၢ် တဲကၠီၤကျိးတၢ်လၢအံၤတထံၣ်တထံၣ် လၢန့ၣ်တထံၣ်တထံၣ်, အမဲာ်ချံသ့ၣ်န့ၣ် လီၤကအိလီၤကဝီၤဝဲဒၣ်လၢာ်လံ. ငွေရည်, ငွေရည်, ယဃ့ဝံသးစူၤနၤလီၤ, ယဃ့ဝံသးစူၤနၤလီၤ. မၤသံယၤတဂ့ၤနီၤ, ပျၢ်ယတၢ်ကမၣ်နီၤ ငွေရည်နီၤ, ပျၢ်ယတၢ်ကမၣ်နီၤ. ယကဘၣ်ပျၢ်နၤတၢ်ကမၣ်ဒ်အံၤလီၤဧါ. လၢနဃိန့ၣ် ယၤဒီးယတၢ်အဲၣ်တီပှၤ ပဘၣ်လီၤဖးလီၤ. ယဘၣ်တုၤလၢယပဝးကကါအံၤ, ယသးဟ့ယသးဆါနၤထဲလဲၣ်. ယမ့ၢ်မၤသံဘၣ်နၤမး ယသးကမုာ်လီၤ. ဘၣ်ထီၣ်ဧၢ, ယပာ်နၤလၢအလီၢ်ခံကတၢၢ်အံၤ, ယအဲၣ်ဒိးမၤသံနၤ လၢကျၢၤသူၣ်ကျၢၤသးအဃိသတးန့ၣ် ယပာ်ဃာ်နၤလၢလီၢ်ခံကတၢၢ်လီၤ. ယတၢ်အဲၣ်တီခွါန့ၣ် အအဲၣ်ယၤ, အမ့ၢ်က့ၤဘျီဒုန့ၣ် အကဟဲဃ့က့ၤယၤဒီးအမိၢ်အပၢ်သ့ၣ်မုၢ်မုၢ်နီၢ်နီၢ်န့ၣ်, ဖဲန့ၣ်အဆၢကတီၢ်န့ၣ် နသုသးလီၤထွံသးလီၤတရံးဆါ, နသုဟဲနုာ်လီၤမၤတရီတပါယၤဘျီ နသုမၤသံယၤမ့ၢ်ဧါ. အခါအံၤဒုးဘၣ်အံၤနကလဲၤလီၤ ထွံၣ်တရံးဆါ. ယပျံၤလံ, ယပျံၤလံ, ဝံသးစူၤ, ဝံသးစူၤ ငွေရည်ဧၢ, ငွေရည်, ဝံသးစူၤမၤသံယၤတဂ့ၤနီၤ, ဝံသးစူၤ. မုၢ်ဆါခီလံတကံအဆၢကတီၢ် ဖိထီၣ်တဂၤ ဟးတဲတမှံတဲကၠီၤကျိးတၢ်ဒီး ဟးဘါလီၤတၢ်ဒီး ဃ့သကွံၢ်ကညးတၢ်လဲၤလိာ်န့ၣ်လီၤ. ခီဖျိလၢပှၤန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်အုၣ်ကီၢ် ပှၤမၤသံတၢ်မတဂၤမတဂၤလဲၣ်န့ၣ် ပှၤသ့ၣ်ညါလၢာ်လံအဃိသတးန့ၣ်န့ၣ် ကၠိသရၣ်ဖိန့ၣ် မၢလီၤဝဲဒၣ်အသကိးပလံၤယဲသ့ၣ်တဖၣ်လၢဝ့ၢ်ပူၤဒီး အိၣ်တကၠိၢ်ဖိဘျီဒုန့ၣ် ပလံၤသ့ၣ်ယဲသ့ၣ်တဖၣ်ဟဲတုၤဝဲဒၣ်န့ၣ်လီၤ. ဖဲန့ၣ်ဆၢကတီၢ်န့ၣ် ယဲသ့ၣ်တဖၣ်ဒီးကၠိသရၣ်သ့ၣ်တဖၣ်ဒီး ဒီးပှၤသဝီဖိဒီးသူၣ်က့သးပှၢ်သ့ၣ်တဖၣ်အံၤန့ၣ် ဟဲတုၤဝဲဒၣ်လၢဖိထီၣ်အအိၣ်န့ၣ်လီၤ. ဖဲန့ၣ်ပှၤထံၣ်ဘၣ်ဝဲဒၣ်ဖိထီၣ်တဂၤ ဒ်သိးဒီးပှၤပျုၢ်တဂၤန့ၣ်လီၤ. တနီၤနီၤတရဲၣ်ရဲၣ်ဒီး ဟးဘါတၢ်လၢမုၢ်ထီၣ်ထံးမုၢ်နုာ်တထံၣ်ထံၣ်ဒီး ဃ့သကွံၢ်ကညးတၢ်လဲၤလိာ်န့ၣ်လီၤ. ငွေရည်ဧၢ, ငွေရည်, ဝံသးစူၤမၤသံယၤတဂ့ၤနီၤ. အံၤ ယဲသ့ၣ်ဟဲတုၤလံ, ပလံၤသ့ၣ်ဟဲတုၤလံ, ကဖီၣ်ယၤလီၤမး, ကဖီၣ်ယၤဘျီဒု ယကဒိးဖီၣ်လီၤယသး, ဘျီဒုန့ၣ် ယကလဲၤတူၢ်ဝံၤယတၢ်ကမၣ်လီၤနီၤ. အဃိသတးန့ၣ် နဘၣ်ပျၢ်န့ၢ်ယတၢ်ကမၣ်ဟီနီၤ, ယတၢ်ကမၣ်က့ၢ်ဒီးနၤလံနီၤ, ငွေရည်နီၤ, ယကဒိးဖီၣ်လီၤယသးဒီးပလံၤလီၤ အခါအံၤန့ၣ်. ဟါ, သရၣ်, သရၣ်, ယဲသ့ၣ်ဧၢ, ဝံသးစူၤဖီၣ်ယၤမ့ၢ်ချ့, ဖီၣ်ယၤမ့ၢ်ချ့အီၤ, ဝံသးစူၤ, အံၤ ထံၣ်ထီၣ်ယစုမ့ၢ်ချ့. ဖဲလၢဖိထီၣ်တဂၤလဲၤစံၣ်ဃီၤဝဲဒၣ်လၢပလံၤအိၣ်ဒီး ယိၤဃီၤဝဲဒၣ်အစုခံပၤအဆၢကတီၢ်န့ၣ်နီၤ, လီၤဃံၤဝဲဒၣ်လၢဟီၣ်ခိၣ်လိၤန့ၣ်လီၤ. ဖဲန့ၣ်နီၤ ဖိထီၣ်တဂၤ လီၤဂာ်ဒ်သိးပှၤထီၣ်ယီၢ်တံၢ်အီၤန့ၣ်လီၤ. ဘျီဒုန့ၣ် အထးခိၣ်သ့ၣ်တဖၣ်န့ၣ် အသွံၣ်ဖျိးထီၣ်ဝဲဒၣ်န့ၣ်လီၤ. တဲတၢ်ဘၣ်ဆၣ်သနာ်က့န့ၣ်နီၤ တဲတၢ်တသီၣ်လၢၤဘၣ်န့ၣ်လီၤ. မ့မ့ၢ်လၢဖိထီၣ်အတၢ်ထံၣ်ပူၤဟီဒုန့ၣ်နီၤ ငွေရည်တဂၤ ထီၣ်ယီၢ်တံၢ်လီၤဝဲဒၣ်အသးနါပှၢ်ဒီးအကိာ်ဘိဒီးနီၤ ဂဲၤကလံၣ်ခီခီဒီးနံၤထီၣ်ဝဲဒၣ်တခီခီန့ၣ်လီၤနီၤ. မ့မ့ၢ်လၢပှၤအါဂၤတၢ်ထံၣ်ဟီဒုန့ၣ် ဖိထီၣ်တဂၤ တဲတၢ်အီၤဒီးတထီၣ်ဘၣ်, လီၤဂာ်ဒ်သိးဘၣ်တူၢ်ဝဲဒၣ်တၢ်ဆါတခါလၢဖးဒိၣ်န့ၣ်လီၤ. လၢအကိာ်ပူၤအံၤန့ၣ် သွံၣ်သ့ၣ်တဖၣ်ခးပြိထီၣ်သးအါအါဂီၢ်ဂီၢ်န့ၣ်လီၤ. အိၣ်တကၠိၢ်ဖိဘျီဒုန့ၣ် ဖိထီၣ်တဂၤအမဲာ်ချံကျိၣ်ထီၣ်ညါန့ၣ် ကျိၣ်ထီၣ်တပှၢ်တၢၢ်န့ၣ် ဖျိးထီၣ်လၢတၢ်ချၢဘိးကန့ၢ်မးလီၤ. ဖဲန့ၣ်န့ၣ်နီၤ လီၢ်ခံကတၢၢ်တထံၣ်န့ၣ်န့ၣ် ဖိထီၣ်တဂၤ ကိးပသူထီၣ်ဝဲဒၣ်လၢပၢပၢဒီးနီၤ အခံတြၢ်လိၤနီၤ အတၢ်ဖိတၢ်လံၤလၢအရ့ဒိၣ်တခါအံၤန့ၣ်နီၤ တ တဲာ်ဝဲဒၣ်ဖြးကလးဒီးနီၤ ဖဲဖဲန့ၣ် ထဲကူနာ်က့သ့ၣ်န့ၣ် ညၣ်ဝဲဒၣ်တကဝီၤဖဲ အတၢ်ဖိတၢ်လံၤအလီၢ်န့ၣ်န့ၣ်လီၤနီၤ. သွံၣ်သ့ၣ်တဖၣ်ခးပြိထီၣ်သးဒီး ဖဲဖဲန့ၣ် ပှၤသဝီဖိသ့ၣ်အီၤဒီးယဲသ့ၣ်နၤသ့ၣ်ထံၣ်ညါန့ၣ် ပှဲၤမဲာ်ပှဲၤနါန့ၣ်လီၤနီၤ. မ့မ့ၢ်လၢဖိထီၣ်အတၢ်ဖိတၢ်လံၤအရ့ဒိၣ်တခါအံၤန့ၣ်နီၤ ဒီးအပှ့ၤသ့ၣ်တဖၣ်တနီၤန့ၣ်နီၤ ယူၤဝဲဒၣ်ဒ်သိးဒီးယူၤဝဲဒၣ်လၢကလံၤကျါန့ၣ်လီၤ. နီၢ်ကီၢ်တခီဟီဒုန့ၣ်နီၤ နီၢ်ငွံယံၤန့ၣ် ကၠီၤဃာ်ဝဲဒၣ်ဖိထီၣ်အတၢ်ဖိတၢ်လံၤအရ့ဒိၣ်တခါလၢအစုလိၤ ခီဖျိလၢထုးတဲာ်ဝဲဒၣ်အဃိသတးန့ၣ်နီၤ အိၣ်လၢအစုလိၤအဃိသတးန့ၣ်န့ၣ်နီၤ မ့မ့ၢ်လၢပှၤအါဂၤတၢ်ထံၣ်အီၤဒုန့ၣ် ထံၣ်ဝဲဒၣ်ဖိထီၣ်အတၢ်ဖိတၢ်လံၤအရ့ဒိၣ်တခါအံၤန့ၣ်နီၤ ယူၤဝဲဒၣ်လၢကလံၤကျါန့ၣ်လီၤ. ဖိထီၣ်တဂၤ သံဝဲဒၣ်လၢဟီၣ်ခိၣ်လိၤ ပှဲၤဒီးတၢ်လီၤပျံၤလီၤဖုးန့ၣ်လီၤ. ဆၢကတီၢ်ဖဲန့ၣ် လၢဝၤကျါတဂၤန့ၣ် တဲထီၣ်ဝဲဒၣ်လၢ ဖိမုၣ်ငွံယံၤ, ဖိမုၣ်ငွံယံၤ, နတၢ်ဒဲးဘးဒုဒ်ယံာ်ဒ်အါထီၣ်လီၤမုၢ်, လၢညါတဃၣ်န့ၣ် နမၤတၢ်တဂ့ၤတဝါဘၣ်, တဃၣ်ညါအံၤဒီးနဘၣ်ဟးက့ၤတူၢ်က့ၤ, နက့ၤမၤကၣ်က့ၤသ့ၣ်ဝဲဒီးနီၢ်တဃၣ်ဒီး အသ့ၣ်ဝဲကမၤကဒါအံၤနၤဒီး လဲၤသးသၢသယါလဲၤဖဲန့ၣ်လီၤ. ဖဲန့ၣ်နီၤ ငွံယံၤတဂၤ ဟီၣ်သီၣ်ထီၣ်ဝဲဒၣ်န့ၣ်လီၤ. ပှၤသဝီဖိသ့ၣ်တဖၣ်နၢ်ဟူဝဲဒၣ်ခဲလၢာ်န့ၣ်လီၤ. ငွံယံၤဟီၣ်သီၣ်အံၤန့ၣ် ပှၤလၢတဲအီၤတၢ်တဂၤအံၤန့ၣ် ကဲဖုတဂၤလၢသိးဒီးတၢ်ကူတၢ်သိးအဝါအံၤန့ၣ်လီၤ. မ့ၢ်ဟဲပၢၢ်ထီၣ်လၢဝၤကျါစ့လဲၣ်ဒုး ပှၤတသ့ၣ်ညါချုးနီတဂၤဘၣ်. ဖဲဖဲန့ၣ် ပှၤသဝီဖိသ့ၣ်တဖၣ်ချံးလီၤခီၣ်ဒီး ဖိးထီၣ်ဝဲဒၣ်စုဒီး ဘါလီၤဝဲဒၣ်ဖုအသိးဒီးတၢ်ကူတၢ်သိးအဝါတဂၤအံၤန့ၣ်လီၤ. ဖိမုၣ်ငွံယံၤ အနီၢ်ကီၢ်တခီဒုန့ၣ် ပှၤကိးန့ၢ်နၤအမျၢ်လံ နမ့ၢ်ကိးသးဒူၣ်န့ၣ် နတၢ်ဘူၣ်ချံဒိၣ်ဒံးအဃိသတးန့ၣ်န့ၣ် နကတုၤလၢနၢ်ပံၤမ့တမ့ၢ်ဘၣ်န့ၣ် လၢတၢ်ဂ့ၤတၢ်ဝါအလီၢ်လီၤ. အခါအံၤန့ၣ် ခီဖျိလၢနက့ၤဟ့ၣ်ကၣ်က့ၤတၢ်, နက့ၤမၤသံက့ၤဝဲဒၣ် ပှၤသၢဂၤညါအဃိသတးန့ၣ်န့ၣ် နတၢ်ဒဲးဘးသ့ၣ်တဖၣ်န့ၣ် ဟဲအါထီၣ်ဝဲဒၣ်. အဃိသတးန့ၣ်န့ၣ် အခါအံၤနနီၢ်သ့ၣ်မ့ၢ်မၤဘူၣ်န့ၢ်နၤတၢ်, နမိၢ်သ့ၣ်မ့ၢ်မၤဘူၣ်န့ၢ်နၤတၢ်နာ်က့ၤသ့ၣ်န့ၣ်, နကိးသးဒူၣ်နာ်က့ၤသ့ၣ်န့ၣ် နတစိာ်တလိၤတဘျီဃီဘၣ်. နကဘၣ်အိၣ်ခိးနီၣ် 3 နံၣ်ဝံၤမး, နကထူၣ်ဖျဲးထီၣ်လၢ နဘဝအဝဲအံၤလီၤ, ဖိမုၣ်ငွံယံၤဧၢ. မ့မ့ၢ်လၢငွံယံၤဟီဒုန့ၣ် မဲာ်ထံလီၤတခီခီဒီး နံၤကမှံထီၣ်ပၠးဝဲဒၣ်သရၣ်အံၤန့ၣ်လီၤ. တဲဝဲဒၣ်သရၣ်လၢ ယကဘၣ်တူၢ်ဒၣ်ဝဲပှဲၤနံၣ်ပှဲၤနံၣ်လဲၣ်န့ၣ် ယကတူၢ်ဒၣ်ဝဲ. ယသးမံလံလၢယမၤသံဘၣ်ပှၤသၢဂၤအံၤဒီးယစုန့ၣ်လီၤ. ဖိဒိၣ်မုၣ်စွ့ၤယံၤဒီးမၢ်ဆိ, နသုဖိမုၣ်တဲဒၣ်ဒီး နသုနၢ်ဟူလီၤတမ့ၢ်ဧါ. ယၢၤထီၣ်အမံၤဘျီဒုန့ၣ် မၤဘူၣ်န့ၢ်အီၤတၢ်မ့ၢ်အါ, ဒ်သိးအသုတအိၣ်ဘၣ် 3 နံၣ်တဂ့ၤ, အတၢ်ဒဲးဘးသ့ၣ်တဖၣ်အံၤ ကလီၤဘူးဒၣ်ဝဲကယီကယီဒီး ကစိာ်ကလိၤဒၣ်ဝဲချ့ချ့. ဖုဒု မၤစၢၤနသုန့ၢ်ထဲအံၤလီၤ. အဃိသတးန့ၣ် ဖုဒုကဘၣ်လဲၤဒၣ်အိၣ်ဒံး. စွ့ၤယံၤဒီးအမိၢ်ဒီးဆိန့ၣ် မဲာ်ထံမဲာ်နိသ့ၣ်တဖၣ်လီၤဝဲဒၣ်န့ၣ်လီၤ. မ့မ့ၢ်လၢငွံယံၤဟီဒုန့ၣ် ဘါလီၤဝဲဒၣ်ဖုဝါတဂၤအံၤသၢထံၣ်ဒီး လီၤမၢ်အံၤဝဲဒၣ်ဖဲန့ၣ်န့ၣ်လီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်အံၤဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါလၢ ဒိကနၣ်ဘၣ် Rain Gold Karen Story Channel အံၤန့ၣ်လီၤ. မ်နသုကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနၢၤဒုၣ်နၢၤဒါဒီး တၢ်ထံတၢ်တီကစၢ်ကဆိၣ်ဂ့ၤနသုကိးဒံကိးဂၤဒဲးဒီး ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးန့ၣ်တက့ၢ်. နၤလၢအဂ့ၤ, နၤလၢအမုာ်.